အဂ့ၢ်ဒ်အံၤ, သးဝံၣ်ပကစၢ်န့ၣ်မ့ၢ်အဂ့ၤလီၤ, မ့ၢ်အမုာ်ဝဲအဂ့ၤလီၤ. တၢ်စံးထီၣ်ပတြၢၤန့ၣ်မ့ၢ်အဂ့ၤအဘၣ်လီၤ. ပဃ့ဘါထုကဖၣ်ယွၤ လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢာ်ပၢ်ယွၤဧၢ, ပစံးဘျုးက့ၤနၤဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ်အဘူးကတၢၢ်လီၤ. တနၤညါအံၤကစၢ်ယွၤပုၢ်မံပှဲၤကိးဂၤဒဲး, ပမံဘၣ်မ့ၢ်မုၢ်ခုၣ်ခုၣ်ပူၤဖျဲးဒီးမုၣ်ကီၤလံၢ်ဒုၣ်ဒါ တၢ်ကူၣ်အၢကူၣ်သီ တၢ်တြီမၤတံာ်တာ်ပှၤအကလုာ်ကလုာ်, တၢ်သီၣ်တၢ်သဲ တၢ်တမုာ်တၢ်လၤသ့ၣ်တဖၣ်ခဲလၢာ်ခဲဆ့, ဒီးပဖုသ့ၣ်နီၣ်ထီၣ်က့ၤလၢဂီၤ ကစၢ်ယွၤဒုးဖုသ့ၣ်နီၣ်ထီၣ်ပှၤပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ပှဲၤဒီးတၢ်မူအသါ လၢကစၢ်ယွၤဟ့ၣ်ကဒီးပှၤအဃိ တၢ်ဘျုးဒိၣ်မးလီၤ. မ်ကစၢ်ယွၤအမံၤကဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. ပၢ်စီဆှံယွၤဧၢ, တနံၤညါအံၤ တချုးပလဲၤဒံးဆူ ပတၢ်လဲၤတၢ်က့ၤတၢ်ဖံးတၢ်မၤတဂၤလၢပလီၢ်ဒၣ်ပှဲၤန့ၣ်, ပန့ၢ်ဘၣ်တၢ်ခွဲးတၢ်ယာ်တၢ်သဘျ့လၢလၢပှဲၤပှဲၤ, လၢပသုးဘူးဘၣ်ပသးလၢနခီၣ်ထံးမဲာ်ညါ လၢပအိၣ်ဘၣ်လၢနဂၢၢ်ပူၤ, ဒီးပကနၢ်ဟူဘၣ်နကလုၢ်ကထါ ပကကတိၤဘၣ်တၢ်ဒီးနၤလၢတၢ်ဘူၣ်ထီၣ်ဘါထီၣ်က့ၤနၤအဃိဒီး, စံးဘျုးနၤဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ကွၢ်ကပာ်ကွံာ်ပှဲၤကိးဂၤဒဲး ပတၢ်ဂံၢ်စၢ်ဘါစၢ်လၢအိၣ်ဒီးပှၤဒီးတူၢ်လိာ်က့ၤ ပတၢ်ဘူၣ်ထီၣ်ဘါထီၣ်နၤ ကတီၢ်နၣ်ရံၣ်ခဲအံၤ ကမ့ၢ်တၢ်ဘၣ်နသးန့ၣ်တက့ၢ်. ဒီးဟဲလီၤအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်နၤတဘျီ ခီၣ်ထံးခၢၣ်သးကတၢၢ် ကလဲၤသးဂ့ၤဂ့ၤဘၣ်ဘၣ်န့ၣ်တက့ၢ်. ဒီးတကးဘၣ်ဆိၣ်ဂ့ၤက့ၤတၢ်ကစီၣ် လၢမုၢ်တဂီၤညါအံၤ နကလုၢ်ကထါလၢကကတိၤတၢ်ဒီးပှၤ ခီဖျိလၢနဖိမုၣ်သရၣ်မုၣ်စ့ၢ်ကီး ဖှူအီၤလၢနသးမုၣ်စီဆှံ တၢ်စံးတၢ်ကတိၤ ကမ့ၢ်တၢ်ဟဲခီဖျိသးလၢကစၢ်သးဘိယွၤ ဒီးကကဲထီၣ်သးအတၢ်ဂံၢ်တၢ်ဘါလၢပှဲၤယွၤအပှၤဂီၢ်မုၢ်အဂီၢ်န့ၣ် ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးတၢ်သးဝံၣ်စံးထီၣ်ပတြၢၤ, ဆိၣ်ဂ့ၤဘၣ်စ့ၢ်ကီးတၢ်ထုကဖၣ် လၢကဘၣ်တၢ်စိာ်ထီၣ်ခဲလၢာ် ကမ့ၢ်တၢ်လုၢ်လၢဘၣ်ကစၢ်သးဟဲလီၤစိာ်န့ၢ်ပှၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ မၤစၢၤတက့ၢ်. ဆိၣ်ဂ့ၤက့ၤ ပဝဲဒၣ်လၢအမ့ၢ်နဖိမုၣ်ဖိခွါနပှၤဂီၢ်မုၢ်သ့ၣ်တဖၣ် လၢပတၢ်ပာ်ဖှိၣ်ထီၣ်ပသးလၢနခီၣ်ထံးမဲာ်ညါ လၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤန့ၣ် ပအိၣ်တၢ်လီၢ်တဂၤတပူၤတဂၤတတီၤလီၤ. တၢ်ဆၢကတီၢ်တဒ်သိးသနာ်က့ဒီး ပတၢ်အိၣ်လၢကစၢ်ယွၤအခီၣ်ထံးန့ၣ် မ့ၢ်ဒၣ်တၢ်တမံၤဃီတပူၤဃီလီၤ. ကစၢ်သးဘိယွၤဧၢ, ဆိၣ်ဂ့ၤက့ၤနပှၤဂီၢ်မုၢ်နဖိမုၣ်ဖိခွါသ့ၣ်တဖၣ်ကိးဂၤဒဲး လၢပာ်ဖှိၣ်ထီၣ်သးလၢနခီၣ်ထံးမဲာ်ညါအံၤန့ၣ်ဒီး ပတၢ်ဘူၣ်ထီၣ်ဘါထီၣ်နၤကမ့ၢ်လၢသူၣ်လၢသးလၢတၢ်မ့ၢ်တၢ်တီနီၢ်နီၢ်, ဒီးနီၣ်ထီၣ်ဟီထီၣ်ကွံာ်စ့ၢ်ကီးသူၣ်အၢသးခံသူၣ်ဃၢသးဃၢ လၢအိၣ်လၢပပူၤတၢ်ဆူးတၢ်ဆါတၢ်လၢမၤတံာ်တာ်ပှၤခဲလၢာ်ခဲဆ့, မၤဟါမၢ်ကွံာ်န့ၢ်ပှၤ နီၣ်ထီၣ်ဟီထီၣ်ကွံာ်န့ၢ်ပှၤ ဒီးပသးပူၤကပှဲၤဒီးတၢ်သူၣ်ဖှံသးညီ တၢ်သူၣ်ခုသးခု ခီဖျိလၢနပာ်မူပှၤ ခီဖျိလၢနဆိၣ်ဂ့ၤပှၤ ဒီးပအိၣ်ဘၣ်ဒံးလၢနခီၣ်ထံးမဲာ်ညါ ဘူၣ်ထီၣ်ဘါထီၣ်နၤဒံးအဃိ ကသ့န့ၢ်မၤစၢၤပှၤ, ဒီးပတၢ်ဟဲဘူၣ်ထီၣ်ဘါထီၣ်ကစၢ်သးဘိယွၤတဘျီညါအံၤ ကမ့ၢ်လၢသူၣ်လၢသးတၢ်မ့ၢ်တၢ်တီနီၢ်နီၢ်ဒီး ပကသူၣ်ခုသးခုဘၣ် ဒီးပကမၤန့ၢ်ဘၣ်ယွၤအကလုၢ်ကထါ, ကသ့န့ၣ်ဆိၣ်ဂ့ၤက့ၤပှၤနပှၤဂီၢ်မုၢ်သ့ၣ်တဖၣ်ကိးဒံကိးနီၢ်ဂၤဒဲး, ဒုးပူၤဒုးဖျဲးပှၤတၢ်ဆိကမိၣ်ဒံဝ့ၤဒံဝီၤဆူၣ်အံၣ်ဆူၣ်ဘၣ်, တၢ်သူၣ်ထီၣ်ထီသးထီၣ်ထီ တၢ်သူၣ်တဂ့ၤသးတဝါလၢအိၣ်လၢပပူၤခဲလၢာ် မၤဟါမၢ်ကွံာ်န့ၢ်ပှၤ, နီၣ်ထီၣ်ဟီထီၣ်ကွံာ်န့ၢ်ပှၤ ပသူၣ်အိၣ်ဒီးသူၣ်ကဆှီသးကဆှီ လၢပတၢ်ဘူၣ်ထီၣ်ဘါထီၣ်နၤတဘျီညါ ကသ့န့ၢ်မၤစၢၤပှၤန့ၣ်တက့ၢ်. ဆိၣ်ဂ့ၤဘၣ်က့ၤဒံးစ့ၢ်ကီးစဲးဖီကဟၣ်လၢပသုအီၤ ပအးလီၤလၢနစုပူၤလီၤ. ကပူၤဖျဲးဒီးတၢ်ဟးဂူာ်ဟးဂီၤသ့ၣ်တဖၣ်ခဲလၢာ် လၢ connection သ့ၣ်တဖၣ်ကဂ့ၤ, ကဘၣ်လီၤဘၣ်စးစ့ၢ်ကီး ပအးလီၤလၢကစၢ်စုပူၤခဲလၢာ်ခဲဆ့လီၤ. ကစၢ်ယွၤကမၤတၢ် ကစၢ်ကအိၣ်ဒီးပှၤ ကစၢ်ကပၢပှၤ လၢပတၢ်ဘူၣ်ထီၣ်ဘါထီၣ်တဘျီညါအံၤ ကမ့ၢ်ဒၣ်ဝဲလၢယွၤအလၤကပီၤကသ့ကအိၣ်ဖျါထီၣ်ကသ့န့ၢ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤ ပပုၢ်သရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ် ကအိၣ်ဆူၣ်အိၣ်ချ့ပှဲၤပှဲၤဘၣ် ဖိမုၣ်သ့ၣ်တဖၣ်လၢဒိးန့ၢ်ပှၤတၢ်ဂီၤ ကအိၣ်ဆူၣ်အိၣ်ချ့ ဒီးဖိမုၣ်လၢဒ့န့ၢ်ပှၤတၢ်ကအိၣ်ဆူၣ်အိၣ်ချ့, ဆိၣ်ဂ့ၤက့ၤပှၤလၢကမၤသကိးတၢ်ကိးဂၤဒဲးလၢမုၢ်ဂီၤကတီၢ်နၣ်ရံၣ်ဝဲအံၤ, ကစၢ်ယွၤကဆိၣ်ဂ့ၤက့ၤပှၤ ဒီးပကအိၣ်ဆူၣ်အိၣ်ချ့ပှဲၤပှဲၤဘၣ်ကိးဒံကိးနီၢ်ဂၤဒဲး ဒီးတၢ်ရဲၣ်တၢ်ကျဲၤခဲလၢာ်, ပဒိးအးလီၤလၢကစၢ်အစုပူၤ, ထဲလၢပှၤနစၤရ့းဖိယ့ၣ်ၡူးခရံာ်အမံၤ, ပဃ့ဒီးပစံးဘျုးက့ၤနၤ ပဒိးအးလီၤက့ၤပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ တကတီၢ်အံၤလၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. မုၢ်တဂီၤညါအံၤန့ၣ် ပထါသးဝံၣ်အနီၣ်ဂံၢ် တုၤဝဲဒၣ်လၢ 323, 323 လဲၤပူၤယၤတဂ့ၤ, လဲၤပူၤယၤတဂ့ၤ, အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်န့ၣ် ပကသးဝံၣ်အီၤကိးဆၢဒဲး, ဒီးပဃ့ကညးဘၣ်စ့ၢ်ကီး ပခိၣ်ပနၢ်လီၤ. ပသရၣ်သရၣ်မုၣ်သ့ၣ်တဖၣ်ကိးဂၤဒဲး ပကဟဲထီၣ်, ဒီးပကသးဝံၣ်သကိး ပကတီခိၣ်ရိၣ်မဲ ဆှၢယွၤပှၤမုၣ်လၢတၢ်သးဝံၣ်ဒ်အံၤစ့ၢ်ကီးန့ၣ်တက့ၢ်. စံးဘျုးဘၣ်က့ၤ ယွၤအပှၤဂီၢ်မုၢ်ကိးဂၤဒဲးလၢသးအိၣ်စံးထီၣ်ပတြၢၤယွၤ, ဒီးပစံးဘျုးဘၣ်စ့ၢ်ကီးပခိၣ်ပနၢ်ပသရၣ်သရၣ်မုၣ်သ့ၣ်တဖၣ်လၢ ဟဲဒီးတီခိၣ်ရိၣ်မဲ သးဝံၣ်သကိးတၢ်သးဝံၣ်တယုၢ်စ့ၢ်ကီး ဒီးပစံးဘျုးဖိမုၣ်လၢဆှၢပှၤတၢ်ဒ့စ့ၢ်ကီးန့ၣ်လီၤ. မုၢ်တဂီၤညါအံၤ ပကဖးဒိကနၣ်ဝဲဒၣ်လံာ်စီဆှံဖိသၢတီၤ ဒ်ပသရၣ်မုၣ်ဃုထၢဝဲဒၣ်အသိးန့ၣ်လီၤ. တၢတတီၤန့ၣ် ဖျါဝဲဒၣ်ဖဲ လံာ်ယိၤဟၣ်အဆၢဒိၣ်14 အဆၢဖိ 6, လံာ်ယိၤဟၣ်အဆၢဒိၣ်14 အဆၢဖိ 6, ယ့ၣ်ၡူးစံးဘၣ်အီၤ, ယဲဒၣ်အံၤယမ့ၢ်ကျဲတၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်ယၤဒီး ပှၤတဟဲဘၣ်ဆူပၢ်အအိၣ်နီတဂၤဘၣ်. ယ့ၣ်ၡူးစံးဘၣ်အီၤ, ယဲဒၣ်အံၤယမ့ၢ်ကျဲတၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်ယၤဒီး ပှၤတဟဲဘၣ်ဆူပၢ်အအိၣ်နီတဂၤဘၣ်. ခံတီၤတတီၤန့ၣ် ဖျါဝဲဒၣ်ဖဲကတိၤဒိ အဆၢဒိၣ်14 အဆၢဖိ ကတိၤဒိအဆၢဒိၣ်14 အဆၢဖိ 12, ကတိၤဒိအဆၢဒိၣ်14 အဆၢဖိ 12, ကျဲလၢအလိၣ်ဝဲလၢပှၤကညီအမဲာ်ညါန့ၣ်အိၣ်ဝဲ, မ့မ့ၢ်အကတၢၢ်မ့ၢ်တၢ်သံအကျဲန့ၣ်လီၤ. ကျဲလၢအလိၣ်ဝဲလၢပှၤကညီအကျဲ, ပှၤကညီအမဲာ်န့ၣ်အိၣ်ဝဲ, မ့မ့ၢ်အကတၢၢ်မ့ၢ်တၢ်သံအကျဲလီၤ. သၢတီၤတတီၤန့ၣ် ဖျါဝဲဒၣ်ဖဲလံာ်ဝံယၡါယၤ လံာ်ဝံယၡါယၤအဆၢဒိၣ်55 အဆၢဖိ 8 ဒီး 9 လီၤ. လံာ်ဝံယၡါယၤအဆၢဒိၣ်55 အဆၢဖိ 8 ဒီး 9, အဂ့ၢ်ဒ်အံၤ, ယတၢ်ဆိကမိၣ်တမ့ၢ်ဘၣ်သုတၢ်ဆိကမိၣ်ဘၣ်, ဒီးသုကျဲတမ့ၢ်ဘၣ်ယကျဲဘၣ်, ယွၤစံးဝဲဒၣ်. အဂ့ၢ်ဒ်အံၤ, ဒ်မူခိၣ်ထီန့ၢ်ဟီၣ်ခိၣ်အသိး, ယကျဲထီန့ၢ်သုကျဲ, ဒီးယတၢ်ဆိကမိၣ်ထီန့ၢ်သုတၢ်ဆိကမိၣ်ဒ်န့ၣ်အသိးလီၤ. မုၢ်တဂီၤညါအံၤ ပှၤလၢကဟ့ၣ်ခီဟ့ၣ်နီၤ ပှၤလၢယွၤကလုၢ်ကထါဟ့ၣ်ဂံၢ်ဟ့ၣ်ဘါဒုးသ့ၣ်နီၣ်ထီၣ်က့ၤပှၤ လၢယွၤကလုၢ်ကထါန့ၣ် မ့ၢ်ဝဲဒၣ်ပသရၣ်မုၣ်စ့ဖီလီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢအဝဲဒၣ်စုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဆိကတၢၢ်သးအိၣ်ဆၢဂ့ၤဆၢဝါ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢမ့ၢ်ဝဲဒၣ်ဂီၤလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးဆၢဂ့ၤဆၢဝါဘၣ်စ့ၢ်ကီး မိၢ်ပၢ်သရၣ်သမါ ဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်ဒီးပှၤ လၢဆဲးကျိးန့ၢ်တီၢ် တဂၤဒီးကိးဒံနီၢ်ဂၤဒဲးအဂီၢ် ကမ့ၢ်ဝဲဒၣ် ဂီၤနံၤဟါဒီးနၤလၢအဂ့ၤကိးဂၤဒဲးန့ၣ်လီၤ. တၢ်ဆိကတၢၢ် သးခုစံးဘျုးကစၢ်ယွၤအဘျုးဖးဒိၣ်မး လၢပဒိးန့ၢ်ဘၣ်ဒံးတၢ်ခွဲးတၢ်ယာ် လီၤဆီဒၣ်တၢ် ယနီၢ်ကစၢ်ဒၣ်ဝဲ ကစၢ်ယွၤဆိၣ်ဂ့ၤယၤ ဒီးကစၢ်ယွၤဟ့ၣ်ဒံးယၤတၢ်မူအသါ ဒီးတကးဒံးဘၣ် ကစၢ်ယွၤသူဒံးယၤလၢ ဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ဒ်တၢ်ပီးတၢ်လီတခါအသိးဒီး စံးဘျုးကစၢ်ယွၤအဘျုးဖးဒိၣ်မး ဒီးပစံးဘျုးစ့ၢ်ကီး မိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ် လၢဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကမၤသကိးဘၣ်တၢ်လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်လီၤ. ဒီးတဂီၤညါအံၤန့ၣ် လၢတၢ်ဟံးန့ၢ်သကိးက့ၤသးအတၢ်ဂံၢ်တၢ်ဘါ ဒီးပကဒုးသ့ၣ်နီၣ်ထီၣ်လိာ်သကိးက့ၤပသးလၢကစၢ်ယွၤအကလုၢ်ကထါန့ၣ် ဒ်မုၢ်က ပသရၣ်မုၣ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်လံာ်စီဆှံသၢတီၤအသိးန့ၣ် တၢ်ဂ့ၢ်လၢပကဆီလီၤအီၤန့ၣ် ဖဲန့ၣ်ပကထံၣ်ဘၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲဒၣ် အဝဲကတိၤဝဲဒၣ်တၢ်မ့ၢ်နီၤ လၢအဝဲအတၢ်ကတိၤအကျါန့ၣ် ဖဲန့ၣ်ပကထံၣ်ဘၣ်လၢ တၢ်ဂ့ၢ်လၢအပာ်ဖျါထီၣ်ဝဲဒၣ်န့ၣ် မ့ၢ်ဝဲဒၣ်ကျဲ လၢအမ့ၢ်ဝဲဒၣ်ကစၢ်ယွၤအကျဲန့ၣ်လီၤ. ဒီးပကမၤလိသကိးက့ၤ ကစၢ်ယွၤအကျဲန့ၣ်မ့ၢ်တၢ်မနုၤလဲၣ်, ဒီးပဝဲပှၤကညီအကျဲန့ၣ် မ့ၢ်တၢ်မနုၤလဲၣ်. ဘၣ်ဃးဒီးကစၢ်ယွၤအကျဲ ဒီးပဝဲပှၤကညီအကျဲန့ၣ် အတၢ်လီၤဆီအိၣ်ဒ်လဲၣ်န့ၣ် ပကဆိကမိၣ် ဒီးပကကြၢးမၤလိစ့ၢ်ကီးအီၤန့ၣ်လီၤ. ဒီးဖဲန့ၣ်န့ၣ် ပကထံၣ်ဘၣ်လၢတၢ်လၢကျဲတုၤမ့ၢ်ပတဲကျဲန့ၣ် မ့ၢ်တၢ်အကါဒိၣ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ် လၢပအိၣ်မူလၢဟီၣ်ခိၣ်တဘ့ၣ်အံၤ မုၢ်ဆ့ၣ်မုၢ်ဂီၤ ပတၢ်ဟးထီၣ်က့ၤလီၤ ကျဲန့ၣ် မ့ၢ်တၢ်လၢအရ့ဒိၣ် ဒ်န့ၣ်အသိးလီၤ. လၢကစၢ်ယွၤအဂီၢ်စ့ၢ်ကီး ကျဲ လၢကစၢ်ယွၤ အဝဲကသုးကျဲန့ၢ်ဝဲဒၣ် ပဝဲပှၤကညီအဂီၢ်တၢ်အုၣ်က့ၤခီၣ်က့ၤအကျဲန့ၣ် မ့ၢ်စ့ၢ်ကီးကျဲတခါလၢအရ့ဒိၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးပဝဲပှၤဟီၣ်ခိၣ်ဖိသ့ၣ်တဖၣ်စ့ၢ်ကီး ဘၣ်ဃးဒီးကျဲလၢပဟးထီၣ်က့ၤလီၤအဂီၢ်န့ၣ် မ့ၢ်တၢ်လၢအရ့ဒိၣ် အဃိသတးဒီးမ့ၢ်စ့ၢ်ကီးထံကီၢ်သ့ၣ်တဖၣ် အသွံၣ်ကျိၤတခါ လၢဒ်သိးထံကီၢ်အတၢ်ဂုၤထီၣ်ပသီထီၣ် အတၢ်ဒိၣ်ထီၣ်ထီထီၣ်အဂီၢ်န့ၣ် ပကထံၣ်ဘၣ်လၢကျဲန့ၣ် မ့ၢ်တၢ်တခါလၢအရ့ဒိၣ်ဝဲဒၣ် လၢဒ်သိး တၢ်ရ့လိာ်ဘၣ်ထွဲဘၣ်နီၤ တၢ်ဟးထီၣ်က့ၤလီၤသ့ၣ်တဖၣ်န့ၣ် ကဘၣ်လိာ်ဖိးဒ့အဂီၢ်န့ၣ် ပထံၣ်ဘၣ်လၢထံကီၢ်အဂီၢ်စ့ၢ်ကီး ကျဲန့ၣ်မ့ၢ်တၢ်လၢအရ့ဒိၣ်ဝဲဒၣ်န့ၣ်လီၤ. အဃိသတးဒီး ပကထံၣ်ဘၣ်လၢ ခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်ဒုးအိၣ်ထီၣ်ဝဲဒၣ်တၢ်ကတိၤသ့ၣ်တဖၣ်လၢဘၣ်နီၤ ခီဖျိလၢ ဒ်သိး ပထံကီၢ်သ့ၣ်တဖၣ်တဘ့ၣ်ဒီးတဘ့ၣ် တၢ်လဲၤထီၣ်က့ၤလီၤ ကျဲသ့ၣ်တဖၣ်ကဘၣ်လီၢ်ဘၣ်စးအဂီၢ်န့ၣ် အဝဲသ့ၣ်တဖၣ်ကိးသတြီထီၣ်ဝဲဒၣ်လၢ ခိဆူခူဝ့ၢ် ဘှီန့ၢ်ကျဲ ဒီးဒ်န့ၣ်အသိးမ့ၢ်ထံၣ်ထံကျိဒီး ဘှီထီၣ်တိၤန့ၣ်လီၤ. အဃိသတးဒီး ပကထံၣ်ဘၣ်လၢပဒိၣ်လၢအပၢတ့ၢ်တၢ်တဖု လၢအဝဲသ့ၣ်တဖၣ်ဒိးကိးလီၤအသးလၢ မ့ၢ်ဝဲဒၣ် နိုင်ငံတော် ငြိမ်ဝပ်ပိပြားမှု တည်ဆောက်ရေးအဖွဲ့ အဝဲသ့ၣ်တဖၣ်န့ၣ် အဝဲသ့ၣ်တဖၣ်အိၣ်ဒီးအတၢ်ကရၢကရိ ဒီးလၢအဝဲသ့ၣ်တဖၣ်အတၢ်ကရၢကရိကျါန့ၣ် အဝဲသ့ၣ်တဖၣ်အိၣ်ဒီးအတၢ်တိာ်တမံၤလၢအမ့ၢ်ဝဲဒၣ် ဘၣ်ဃးဒီးတၢ်ဘံၣ်တၢ်ဘၢလၢကျဲအတၢ်လဲၤတၢ်က့ၤအဂီၢ်န့ၣ်လီၤ. အဃိသတးဒီးပကထံၣ်ဘၣ်လၢထံကီၢ်အဂီၢ်ဒၣ်လဲာ် ကျဲန့ၣ်မ့ၢ်တၢ်အကါဒိၣ်လၢပဝဲနီၢ်တဂၤဘၣ်တဂၤအဂီၢ် ဒီးအဃိသတးဒီးပယီၤအတၢ်ကတိၤဖိတဲဝဲဒၣ်လၢ အသွားမတော်တလှမ်း အဃိသတးဒီး ကျဲန့ၣ်မ့ၢ်တၢ်လၢအရ့ဒိၣ် ဘၣ်ဆၣ်သနာ်က့ တုၤမ့ၢ်ပကျဲ ပခီၣ်ခါမ့ၢ်ကမၣ်န့ၣ်ထဲတခါဧိၤန့ၣ်လီၤ. အဃိသတးဒီး ပကထံၣ်ဘၣ်လၢ ဟီၣ်ခိၣ်ဒၣ်လဲာ်န့ၣ် ကျဲအိၣ်ဝဲဒၣ်အကလုာ်ကလုာ် ဒီးပထံၣ်ဘၣ်လၢကျဲလၢပသူအီၤသ့ၣ်တဖၣ်ဒၣ်လဲာ်န့ၣ် ဘၣ်တၢ်ပာ်လီၤလၢအမ့ၢ်ဝဲဒၣ် ဘၣ်ဃးဒီး ကုန်းလမ်းရေလမ်းလေကြောင်းလမ်းသ့ၣ်တဖၣ် အိၣ်ဝဲဒၣ်အကလုာ်ကလုာ်စ့ၢ်ကီးန့ၣ်လီၤ. ဒီးအဃိသတးဒီးပမ့ၢ်ကွၢ်က့ၤလၢ သူၣ်ဂ့ၢ်သးကျိၤတကပၤန့ၣ် ပကထံၣ်ဘၣ်လၢ တၢ်ကတိၤလၢ စံးဝဲဒၣ် ကတဲာ်ကတီၤက့ၤယွၤအကျဲ ဒီးမၤလိာ်က့ၤယွၤအကျဲမုၢ်န့ၣ် မ့ၢ်ဝဲဒၣ်ပကထံၣ်ဘၣ်လၢ ဝံယၡါယၤအနီၢ်ကစၢ်ဒၣ်ဝဲ အဝဲတချုးလၢဘျၢတၢ်စီၤယိၤဟၣ် အိၣ်ဒံးဘၣ်အဆၢကတီၢ်န့ၣ် အဝဲလၢအပူၤကွံာ် အနံၣ် 400 အပူၤဒၣ်လဲာ်န့ၣ် ဝံယၡါယၤအနီၢ်ကစၢ်ဒၣ်ဝဲ အဝဲပာ်ဖျါထီၣ်ဝဲဒၣ် ဒီးတဲတ့ၢ်ဝဲဒၣ်န့ၣ်လီၤ. အဃိသတးဒီးပထံၣ်ဘၣ်လၢမ့ၢ်တၢ်ဂ့ၢ်တခါလၢအကါဒိၣ် အဃိသတးဒီးတုၤလီၤဒၣ်လဲာ်လၢ ဘျၢတၢ်စီၤယိၤဟၣ်အစိၤဒၣ်လဲာ်န့ၣ် အဝဲဘၣ်ကတိၤက့ၤဝဲဒၣ် တၢ်ကတိၤတခါအံၤအသီတဘျီန့ၣ်လီၤ. အဃိသတးဒီး တချုးလၢပကဆိကမိၣ်သကိးဝဲဒၣ်ကစၢ်ယွၤအကျဲန့ၣ်မ့ၢ်ကျဲဒ်လဲၣ်န့ၣ် ပကဆိကမိၣ်ဆိဝဲဒၣ် မုၢ်ဆ့ၣ်မုၢ်ဂီၤအကျဲအဂ့ၢ်န့ၣ်လီၤ. ဒီးတၢ်ဂ့ၢ်တၢတဘီန့ၣ် ခီဖျိလၢကျဲအိၣ်အဃိသတးဒီး ပကထံၣ်ဘၣ်လၢပှၤအါဂၤန့ၣ် ဟးထီၣ်က့ၤလီၤသ့ ဒီးတုၤအိၣ်ဘၣ်ထွဲလိာ်အသးသ့ ဒီးအဃိသတးဒီး ပမ့ၢ်တဲလၢကျဲန့ၣ်မ့ၢ်တၢ်အကါဒိၣ်လၢထံကီၢ်အဂီၢ် ဒီးတကးဒံးဘၣ် ပမ့ၢ်ကွၢ်က့ၤလၢထံကီၢ်လၢအမံၤဟူသၣ်ဖျါဒီးအဒိၣ်ထီၣ်လဲၤထီၣ်ထီၣ်သ့ၣ်တဖၣ်အကျါ အါဘ့ၣ်အကျါန့ၣ် ပကထံၣ်ဘၣ်လၢ Netherlands ထံကီၢ်န့ၣ် မ့ၢ်ထံကီၢ်တဘ့ၣ်လၢအဝဲန့ၣ် ဂ့ၤဝဲ ခီဖျိလၢတၢ်လဲၤတၢ်က့ၤသ့ၣ်တဖၣ်နာ်က့ညီ ဒီးအကျဲသ့ၣ်တဖၣ်နာ်က့န့ၣ်မုာ်ဂ့ၤအဃိသတးဒီး ပကထံၣ်ဘၣ်လၢမ့ၢ်ထံကီၢ်တဘ့ၣ်လၢဘီၣ်ထီၣ်ညီထီၣ်ဝဲဒၣ်န့ၣ်လီၤ. ဒီးပမ့ၢ်ကွၢ်က့ၤဘၣ်ဃးဒီး တၢ်ဟးထီၣ်က့ၤလီၤကျဲန့ၣ် တချုးလၢ BC 400 န့ၣ် ဖဲန့ၣ်န့ၣ်ကျဲ ဒ်သိးလၢပကဟးအီၤ ဘၣ်လီၢ်ဘၣ်စး ဘျ့ဘျ့ဆှီဆှီန့ၣ်တအိၣ်ထီၣ်ဒံးဘၣ်. ဒီးဖဲန့ၣ်အဆၢကတီၢ်န့ၣ် ပှၤလၢအဒုးအိၣ်ထီၣ်ဝဲဒၣ်ကျဲအဆိကတၢၢ်န့ၣ် မ့ၢ်ဝဲဒၣ် ပှၤစူၣ်မၤရံယါဖိသ့ၣ်တဖၣ်န့ၣ်လီၤ. ဒီးဘၣ်မနုၤအဃိလဲၣ်န့ၣ် ပကထံၣ်ဘၣ်လၢပှၤစူၣ်မၤရံယါဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် အိၣ်ဆိးသူၣ်လီၤအသး ဆိန့ၣ် ပှၤဘၤဘူၤလိၣ်အထံကီၢ်ဘၣ်နီၤ ခီဖျိလၢအဝဲသ့ၣ်တဖၣ်န့ၣ် အိၣ်ဆိးသူၣ်လီၤသးအဆိကတၢၢ်အဃိသတးဒီး ပကထံၣ်ဘၣ်လၢပှၤစူၣ်မၤရံယါဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဖဲန့ၣ်အစိၤဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ကူၣ်ထီၣ်ဝဲဒၣ်တၢ်တခါလၢ အဝဲသ့ၣ်တဖၣ်ဘှီထီၣ်ဝဲဒၣ်ဘၣ်ဃးဒီး ပကတဲလဲၣ် ဘီမ့ၢ်နီၤ အဝဲဘှီထီၣ်ဝဲဒၣ်ဘီ ဒီးတကးဒံးဘၣ် ဖဲန့ၣ်အဆၢကတီၢ်န့ၣ် ဘီန့ၣ် ဒ်သိးလီၤဂာ်ဒ်သိးခဲပမ့ၢ်ကွၢ်လၢမုၢ်ဆါညါအံၤ ကလီၤဂာ်ဒ်သိးပကါ ဘီသ့ၣ်တဖၣ် ဒီးစဲးဘီသ့ၣ်တဖၣ် ဒ်န့ၣ်မ့ၢ်နီၤ အဝဲသ့ၣ်တဖၣ်န့ၣ် ဘှီထီၣ်ဝဲဒၣ်ဘီဖိတခါန့ၣ် ဘီဒုန့ၣ် အဝဲသ့ၣ်တဖၣ်န့ၣ် ဆီၣ်ဝဲဒၣ်ဂ့ၤ ဘီနီၤ ဟးဆီၣ်ဝဲဒၣ် တရံးဝဲဒၣ် ဒီးအဝဲသ့ၣ်တဖၣ်န့ၣ် ကွၢ်ဝဲဒၣ်ဂ့ၤဘီနီၤ ဒီးတုၤဒၣ်လဲာ်လၢလီၢ်ခံန့ၣ် အဝဲသ့ၣ်တဖၣ်န့ၣ် အတၢ်ကဲထီၣ်ဝဲဒၣ်တၢ်ဂ့ၢ်လိာ်ကွဲဖိတခါဘီနီၤ ဒီးဖဲန့ၣ်အဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ဆီၣ်ဝဲဒၣ် ဘီဖိတခါန့ၣ် ဂ့ၤလံ ဘၣ်ဆၣ်သနာ်က့န့ၣ် အတၢ်လဲၤသးတဘၣ်လီၢ်ဘၣ်စးဒံးဘၣ်. ဒီးဖဲန့ၣ်ဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် မၤအါထီၣ်ဝဲဒၣ်မနုၤလဲၣ်ဆိုတော့ မၤအါထီၣ်န့ၢ်ဝဲဒၣ်အကျံာ်ဘီနီၤ ဖီထီၣ်န့ၢ်ဝဲဒၣ်အဝင်ရိုးဖိ ဘီဒီးဖဲန့ၣ်ဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ဆီၣ်ဂ့ၤဝဲဒၣ်အဘီဖိတခါအံၤန့ၣ် လဲၤဝဲဒၣ် ဘၣ်လီၢ်ဘၣ်စး ဘၣ်ဆၣ်သနာ်က့ဒီး လိၣ်ဒ်တခါလၢ လၢအဝဲသ့ၣ်တဖၣ်ဂဲၤလိာ်ကွဲဝဲဒၣ် ဆီၣ်ဝဲဒၣ်ဘီဖိတခါန့ၣ် ကလဲၤအသးအဂီၢ်ဒၣ်လဲာ်န့ၣ် ကျဲသ့ၣ်တဖၣ်န့ၣ်နီၤ ပကတဲလဲၣ် တဘၣ်လီၢ်ဘၣ်စးဘၣ် တဂ့ၤဘၣ်အဃိသတးဒီး အတၢ်န့ၣ် အဘီဖိတခါန့ၣ် တရံးအသးတဘၣ်လီၢ်ဘၣ်စးဘၣ်. ဒီးအဃိသတးန့ၣ် လၢခံကတၢၢ်န့ၣ် လၢအကျါန့ၣ် ပှၤတဂၤလၢအမံၤမ့ၢ်ဝဲဒၣ် Appius Claudius II န့ၣ် အဝဲ အိၣ်ထီၣ်ဝဲဒၣ်ဒီးတၢ်ကူၣ်ဘၣ်နီၤ အဝဲအိၣ်ဒီးတၢ်ကူၣ်ဒီး အဝဲဆိကမိၣ်ထီၣ်ဝဲဒၣ်လၢ တဘျီညါဒုး အဝဲဒ်သိး ကျဲကအိၣ်ထီၣ်အဂီၢ်န့ၣ် အဝဲကဘၣ်မၤကဲထီၣ်ဝဲဒၣ်န့ၣ်လီၤ. အဃိသတးဒီး ပကထံၣ်ဘၣ်လၢ ခီဖျိလၢပှၤတဂၤအံၤအဃိသတးဒီး လၢခံန့ၣ် ဝ့ၢ်ရိမ့ၤဒီး ပကထံၣ်ဘၣ်လၢ အဝဲအတၢ်ကျဲးစၢးအဃိသတးဒီး ပကထံၣ်ဘၣ်လၢကျဲအိၣ်ထီၣ်က့ၤဝဲဒၣ် ဒီးဘၣ်တၢ်ဟးထီၣ်က့ၤလီၤစ့ၢ်ကီး ညီဝဲဒၣ်န့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤလၢဘၣ်ဃးဒီးကျဲ အဂ့ၢ်န့ၣ် ကစၢ်ယွၤအကလုၢ်ကထါ အခီပညီ ကွဲးပာ်စၢၤဝဲဒ်လဲၣ်န့ၣ် ပကထံၣ်ဘၣ်ဖဲမးသဲအဆၢဒိၣ် 11 အဆၢဖိ 10 န့ၣ် တဲဝဲဒ်လဲၣ်, အဂ့ၢ်ဒ်အံၤ, အဝဲဒၣ်န့ၣ်မ့ၢ်ပှၤလၢတၢ်ကွဲးအသးအဂ့ၢ်, ကွၢ်ကွၢ်, ယမၢလီၤယကလူးအဂၤလၢနမဲာ်ညါ, လၢအကမၤက့ၤနကျဲလၢနမဲာ်ညါလီၤ. ဒီးပမ့ၢ်ကွၢ်လၢလူၤကၣ်အဆၢဒိၣ် 10 အဆၢဖိ 34 န့ၣ်စ့ၢ်ကီး ပကထံၣ်ဘၣ်လၢ ပှၤကူလဲၤမၤကၤတၢ်တဂၤ အဝဲကလဲၤကူလဲၤမၤကၤတၢ် ဒီးအဝဲလဲၤဝဲဒၣ်, ဒီးဖဲအဝဲလဲၤတၢ်ဆၢကတီၢ်န့ၣ် အဝဲဘၣ်ကွၢ်ဆၢၣ်မဲာ်ဒီးတမျိးတမျာ်သ့ၣ်တဖၣ် အတၢ်ဒိအီၤတီၢ်အီၤ, ဒီးအဃိသတးဒီးဖဲန့ၣ်ပကထံၣ်ဘၣ်လၢ ရိမ့ၤအဘီအမုၢ်သ့ၣ်တဖၣ် အဝဲသ့ၣ်တဖၣ်န့ၣ် ခီဖျိလၢဘှီထီၣ်ဝဲဒၣ်ကျဲ, ဘှီတ့ၢ်ဝဲဒၣ်ကျဲအဃိသတးဒီး ပကထံၣ်ဘၣ်လၢ ကျဲမုၢ်သ့ၣ်တဖၣ်န့ၣ် ဘၣ်တၢ်စူးကါအီၤဒ်သိးဝဲဒၣ် ပကတဲလဲၣ် ဘၣ်တၢ်ဟးထီၣ်က့ၤလီၤကညီဒ်သိးလၢတၢ်ကူလဲၤမၤကၤအဂီၢ်မ့ၢ်ဂ့ၤ, တၢ်ဖံးတၢ်မၤ, ဒီးတကးဒံးဘၣ် ပမ့ၢ်ကွၢ်က့ၤန့ၣ် ဖဲန့ၣ်ဆၢကတီၢ်န့ၣ် သုးမုၢ်သ့ၣ်တဖၣ်ဒၣ်လဲာ်န့ၣ် အဝဲသ့ၣ်တဖၣ်ဒ်သိးတၢ်လဲၤတၢ်က့ၤသ့ၣ်တဖၣ် အဝဲသ့ၣ်တဖၣ်ကညီအဂီၢ်, ဒီးတကးဒံးဘၣ် ပသရၣ်စီၤပီလူးစ့ၢ်ကီး အဝဲစူးကါစ့ၢ်ကီးဝဲကျဲလၢ အဝဲမၤတၢ်သးခုကစီၣ်အဖီခိၣ်, အဃိသတးဒီးပကထံၣ်ဘၣ်က့ၤလၢ ခီဖျိလၢရိမ့ၤအဘီအမုၢ်သ့ၣ်တဖၣ် ဘှီထီၣ်ကျဲအဃိသတးဒီး ကျဲ ဘၣ်တၢ်ဟးထီၣ်က့ၤလီၤန့ၣ်ညီဝဲဒၣ်, ဒီးတကးဒံးဘၣ် ပကထံၣ်ဘၣ်လၢပှၤလၢလူၤအီၣ်သးသမူသ့ၣ်တဖၣ်မ့ၢ်ဂ့ၤ, ပှၤလၢမၤတၢ်သးခုကစီၣ်သ့ၣ်တဖၣ်မ့ၢ်ဂ့ၤန့ၣ် ကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ် ခီဖျိလၢအဝဲသ့ၣ်တဖၣ် ကျဲအိၣ်ထီၣ်ဝဲဒၣ်အဃိန့ၣ်လီၤ. အဃိသတးဒီး ပကထံၣ်ဘၣ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်စ့ၢ်ကီး ကျဲမ့ၢ်တၢ်လိၣ်နီၢ်နီၢ်န့ၣ်လီၤ. ခီဖျိလၢကျဲမ့ၢ်တအိၣ်ဘၣ်န့ၣ် ပဝဲသ့ၣ်တဖၣ်န့ၣ် ပကတိၤဖျိအီၤန့ၣ် တမ့ၢ်တၢ်လၢအညီဘၣ်. အဃိသတးဒီးပကထံၣ်ဘၣ်လၢထံကီၢ်တဘ့ၣ်ဘၣ်တဘ့ၣ်န့ၣ် ဒ်သိးအတၢ်လဲၤထီၣ်လဲၤထီ ကအိၣ်အတၢ်ကူလဲၤမၤကၤကဘီၣ်ထီၣ်ညီထီၣ်အဂီၢ်န့ၣ် ကဂုၤထီၣ်ပသီထီၣ်အဂီၢ်န့ၣ် ကျဲန့ၣ်ကဘၣ်အိၣ်ဝဲဒၣ်န့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤလၢသူၣ်ဂ့ၢ်သးကျိၤတကပၤစ့ၢ်ကီး ကျဲလၢပကလဲၤဆူ မူခိၣ်ဘီမုၢ် လၢအမ့ၢ်ဝဲတၢ်မူအထူအယိာ်အဂီၢ်န့ၣ် မ့ၢ်စ့ၢ်ကီး ကျဲတဘိလၢအရ့ဒိၣ် ဒီးတကးဒံးဘၣ် ဒ်သိးပကလဲၤတုၤဆူတၢ်မူအထူအယိာ် ဒီးပကလဲၤတုၤဆူမူခိၣ်ဘီမုၢ်န့ၣ် ကျဲလၢပှၤကဘၣ်မၤန့ၢ်ပှၤန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး ပဘၣ်သ့ၣ်ညါလၢ ပစူးကါကျဲသ့ၣ်တဖၣ်ဒုန့ၣ် သ့ဝဲဒၣ်အါဘိ, ဒီးတကးဒံးဘၣ်တၢ်လီၢ်လၢပဆၢတုၤအလီၢ်စ့ၢ်ကီးန့ၣ် ပဝဲသ့ၣ်တဖၣ် ပလဲၤဝဲဒၣ်အသိးန့ၣ် ဒ်သိးပဝဲလၢပဆၢတုၤလၢမူခိၣ်ဘီမုၢ် ပကလဲၤတုၤလၢမူခိၣ်ဘီမုၢ်အဂီၢ်ဒုန့ၣ် ကဘၣ်မ့ၢ်ဝဲဒၣ်ပှၤလၢကဘၣ်မၤန့ၢ်ပှၤကျဲန့ၣ်မ့ၢ်ဝဲဒၣ်ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ်လီၤ. မ့တမ့ၢ်လၢခရံာ်အဃိဘၣ်ဒီးပဝဲသ့ၣ်တဖၣ်န့ၣ် ပတုၤဆူမူခိၣ်ဘီမုၢ် ပတုၤဆူကစၢ်ယွၤအအိၣ်တသ့လံတက့ၢ်နီတဘျီဘၣ်န့ၣ်လီၤ. အဃိသတးဒီးလံာ်ယိၤဟၣ်အဆၢဒိၣ် 14 အဆၢဖိ 6 န့ၣ်တဲဝဲဒၣ်, ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်ကျဲ ဒီးတၢ်မ့ၢ်တၢ်တီ ဒီးတၢ်မူလီၤ. မ့တမ့ၢ်ဘၣ်ယၤဒီးပှၤတဟဲဘၣ်ဆူပၢ်အအိၣ်နီတဂၤဘၣ်. အအံၤမ့ၢ်ဝဲဒၣ် ကျဲတၢတဘိလၢ မ့ၢ်ဝဲဒၣ် ပဝဲမုၢ်ဆ့ၣ်မုၢ်ဂီၤ ပှၤခီဖျိလၢကျဲအိၣ်အဃိသတးဒီး ပဟးထီၣ်က့ၤလီၤညီန့ၣ်လီၤ. ဒီးကျဲခံဘိတဘိန့ၣ် ပကထံၣ်ဘၣ်လၢမ့ၢ်ဝဲဒၣ်ပှၤကညီအကျဲ လၢအမ့ၢ်ဝဲဒၣ် ပှၤကညီအတၢ်အိၣ်မူအတၢ်နဲၣ်ကျဲန့ၣ်လီၤ. ဘၣ်ထွဲဒီးပှၤကညီအတၢ်နဲၣ်ကျဲန့ၣ် ပကထံၣ်ဘၣ်လၢ စီၤပၤစီၤၡလိၤမိၣ်နီၢ်ကစၢ်ဒၣ်ဝဲ အဝဲတဲဝဲဒ်လဲၣ်, လံာ်ကတိၤဒိအဆၢဒိၣ် 14 အဆၢဖိ 12 န့ၣ်, ကျဲလၢအလိၤဝဲလၢပှၤကညီအမဲာ်ညါန့ၣ်အိၣ်ဝဲ, မ့မ့ၢ်အကတၢၢ်မ့ၢ်တၢ်သံအကျဲန့ၣ်လီၤ. အဃိသတးဒီးအအံၤမ့ၢ်ဝဲဒၣ် ပှၤကညီအကျဲလၢမ့ၢ်ဝဲဒၣ် ပကတဲလဲၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ်ဘၣ်နီၤ ပတၢ်ဟ့ၣ်ကူၣ်ဟ့ၣ်ဖး ပတၢ်နဲၣ်ကျဲဘၣ်နီၤ မုၢ်ဆ့ၣ်မုၢ်ဂီၤ. အဃိသတးဒီး ပကပာ်ဂံၢ်ပာ်ဘါဝဲဒၣ်ပှၤကညီအကျဲ ဒ်အဝဲသ့ၣ်တဖၣ်အသးဒၣ်ဝဲဆှၢပှၤအသိးန့ၣ် တသ့လံတက့ၢ်ဘၣ်. ဘၣ်မနုၤအဃိသတးလဲၣ် ပဝဲသ့ၣ်တဖၣ်န့ၣ် ပကလဲၤဒၣ်လၢပှၤကညီအတၢ်နဲၣ်ကျဲန့ၣ် အိၣ်ဒီးအနီၣ်ထိၣ်ဃံး အိၣ်ဒီးအ limit. အဃိသတးဒီး ပဝဲသ့ၣ်တဖၣ်န့ၣ် ပကပျဲဝဲဒၣ်လၢပှၤကညီအတၢ်နဲၣ်ကျဲကဆှၢပှၤန့ၣ် တမ့ၢ်တၢ်လၢအညီစ့ၢ်ကီးဘၣ်. ဒီးပယီၤအတၢ်ကတိၤဖိတဲဝဲဒၣ်လၢ လမ်းဆုံးရင်ရွာရောက်တယ် ဘၣ်ဆၣ်သနာ်က့ဒီး ပဟးဟးဒီး ပကတဲလဲၣ် ကျဲကတၢၢ်ဒီးပမ့ၢ်တတုၤလၢသဝီဘၣ် အမဲာ်ညါပမ့ၢ်တုၤဝဲဒၣ်လၢ တၢ်သံအကျဲတခီန့ၣ် ကမ့ၢ်တၢ်လၢအကီဒိၣ်မးလၢပတၢ်အိၣ်မူပူၤန့ၣ်လီၤ. အဃိသတးဒီး လံာ်ကတိၤဒိအဆၢဒိၣ် 12 ဆၢဖိ 28 စံးဘၣ်ပှၤ, တၢ်အမူအိၣ်ဝဲလၢပှၤတီပှၤလိၤအကျဲ, ဒီးလၢတၢ်ပိာ်ကျဲန့ၣ်တၢ်သံတအိၣ်ဘၣ်. အဃိသတးဒီး ပမ့ၢ်ကွၢ်က့ၤလၢ လံာ်စီဆှံပူၤစ့ၢ်ကီး ပကထံၣ်ဘၣ်လၢကစၢ်ယွၤဟ့ၣ်ပှၤတၢ်ဒိသ့ၣ်တဖၣ် ခီဖျိလၢပခိၣ်ပနၢ်သ့ၣ်တဖၣ် အတၢ်အိၣ်မူန့ၣ် ပဟံးန့ၢ်က့ၤဝဲဒၣ်တၢ်မၤလိသ့ဝဲဒၣ်န့ၣ်လီၤ. ပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 15 န့ၣ် ဖဲန့ၣ်ပကထံၣ်ဘၣ်လၢ ကစၢ်ခရံာ်ဟ့ၣ်ပှၤတၢ်အဒိ ခီဖျိလၢဖိသဒါ အဝဲအတၢ်အိၣ်မူန့ၣ်နီၤ အဝဲလဲၤဝဲဒၣ်ဒ်အသးအတၢ်နဲၣ်ကျဲ ဒ်အဝဲအိၣ်မူဒ်ပှၤဟီၣ်ခိၣ်ဖိအတၢ်နဲၣ်ကျဲအဃိသတးဒီး ပကထံၣ်ဘၣ်လၢအတၢ်အိၣ်မူန့ၣ် တုၤဝဲဒၣ်ဆူတၢ်ဟးဂူာ်ဟးဂီၤ. ဒ်န့ၣ်အသိးပမ့ၢ်ကွၢ်က့ၤလၢလံာ်ယိၤနါအဆၢဒိၣ် 1 အဆၢဖိ 17 စ့ၢ်ကီး ပကထံၣ်ဘၣ် ခီဖျိလၢပခိၣ်ပနၢ်လၢအမ့ၢ်ဝဲဒၣ်စီၤယိၤနါ ဝံယိၤနါစ့ၢ်ကီး အဝဲမ့ၢ်ပှၤတဂၤလၢ လူၤဖဲသးမၤဖဲသးဒီးအဝဲ ပကတဲဒ်လဲၣ် ခီဖျိလၢကစၢ်ယွၤအတၢ်မၢအီၤန့ၣ် အဝဲန့ၣ် ပဒ့ၣ်ဟးဆှဲးဘၣ်အသး ဒီးတကးဒံးဘၣ် အဝဲလဲၤဝဲဒ်အသးအတၢ်နဲၣ်ကျဲအဃိသတးဒီး ပကထံၣ်ဘၣ်လၢ ညၣ်ဖးဒိၣ်န့ၣ်ဘၣ်ယူၢ်လီၤကွံာ်အီၤ. ဒ်န့ၣ်အသိးပမ့ၢ်ကွၢ်က့ၤလၢလံာ်စံၣ်ညီၣ်ကွီၢ်အဆၢဒိၣ် 16 အဆၢဖိ 22 ဖဲန့ၣ်ပူၤဒၣ်လဲာ် ပကထံၣ်ဘၣ်စီၤၡံၣ်ၡိၣ်အတၢ်အိၣ်မူလီၤ. အဝဲစ့ၢ်ကီး မ့ၢ်ပှၤတဂၤလၢကစၢ်ယွၤဆိၣ်ဂ့ၤအီၤ လၢမိၢ်ဒၢလီၢ်ပူၤလံၤလံၤဘၣ်ဆၣ်သနာ်က့ဒီး ဖဲအဝဲ အိၣ်မူလဲၤဒ်အနီၢ်ကစၢ်ဒၣ်ဝဲသးအတၢ်နဲၣ်ကျဲအဃိသတးဒီး ပကထံၣ်ဘၣ်လၢ အဝဲအတၢ်အိၣ်မူန့ၣ်လီၢ်ခံန့ၣ် ဘၣ်သံဃုာ်ဒီး ပှၤဒုၣ်ဒါလၢအမ့ၢ်ဒၣ်ပှၤပလံးၡသးဖိသ့ၣ်တဖၣ်န့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤတၢ်ဂ့ၢ်သ့ၣ်တဖၣ်န့ၣ် ပထံၣ်ဘၣ်လီၤ. ပဝဲသ့ၣ်တဖၣ် တုၤမ့ၢ်ပမ့ၢ်လဲၤလၢပှၤကညီအတၢ်နဲၣ်ကျဲ ပမ့ၢ်လဲၤလၢပှၤကညီအနီၣ်ထိၣ်ဒုန့ၣ် ကအိၣ်ဒီး အနီၣ်ထိၣ်ဃံ, အဃိသတးဒီးပကဘၣ်သ့ၣ်ညါလၢ ပဝဲသ့ၣ်တဖၣ် ပသုတပိာ်ကမၣ်ကျဲ, ပသုတလဲၤကမၣ်ကျဲအဂီၢ်န့ၣ် မ့ၢ်တၢ်တခါလၢ ပကဘၣ်ပာ်သူၣ်ပာ်သးက့ၤအီၤန့ၣ်လီၤ. ဒီးတၢ်ဂ့ၢ်သၢဘီတဘီန့ၣ် ဒီးအကတၢၢ်တဘီန့ၣ်မ့ၢ်ဝဲဒၣ် ကစၢ်ယွၤအကျဲန့ၣ်လီၤ. ကစၢ်ယွၤအတၢ်အိၣ်မူအတၢ်နဲၣ်ကျဲန့ၣ်လီၤ. ကစၢ်ယွၤအတၢ်အိၣ်မူတၢ်နဲၣ်ကျဲန့ၣ်လီၤ. ဒီးကျဲလၢအကဆှၢပှၤဆူတၢ်အုၣ်က့ၤခီၣ်က့ၤဒုန့ၣ် မ့ၢ်ဝဲဒၣ် ကစၢ်ယွၤအကျဲ, ဒီးအဃိသတးဒီးပကထံၣ်ဘၣ်လၢဘျၢတၢ်စီၤယိၤဟၣ်, တချုးလၢဘျၢတၢ်စီၤယိၤဟၣ် စိာ်ဒံးဘၣ်န့ၣ် ပကထံၣ်ဘၣ်လၢအဝံ ယၡါယၤနီၢ်ကစၢ်ဒၣ်ဝဲ အဝဲ ပာ်ဖျါတ့ၢ်ဝဲဒၣ်လၢကစၢ်ယွၤအကျဲ လၢပကဘၣ် လဲၤအီၤ, ဒ်န့ၣ်အသိး တုၤလီၤလၢဘျၢတၢ်စီၤယိၤဟၣ်အစိၤဒၣ်လဲာ်န့ၣ် အဝဲဘၣ်ဒုးသ့ၣ်နီၣ်ထီၣ်က့ၤဝဲဒၣ် ကဘၣ် ကိးပသူထီၣ်က့ၤဝဲဒၣ်လၢ ကတဲာ်ကတီၤက့ၤယွၤအကျဲ ဒီးမၤလိအကျဲမုၢ်တဖၣ်န့ၣ်လီၤ. ဒီးပမ့ၢ်မၤလိက့ၤဝဲဒၣ်ကစၢ်ယွၤအကျဲ တနီၤအကျါန့ၣ် ကျဲသၢဘိလၢပကဆိကမိၣ်အီၤဘၣ်နီၤ, ကျဲသၢဘိလၢပကဆိကမိၣ်အီၤ, ဒီးမ့ၢ်ကျဲသၢဘိလၢ ပကြၢးလဲၤအီၤ ပဂ့ၤလဲၤအီၤန့ၣ်လီၤ. ဒီးကျဲတၢတဘိန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် မ့ၢ်ဝဲဒၣ်တၢ်ပီၢ်ယၢ်လီၤက့ၤပသးအကျဲလီၤ. တၢ်ပီၢ်ယၢ်လီၤက့ၤပသးအကျဲလီၤ. ပှၤကညီန့ၣ် အိၣ်ဒီးတၢ်ဒဲးဘးအန့ဆၢၣ်, အဃိသတးဒီးထီဘိဒီးထီဘိန့ၣ် ပဝဲသ့ၣ်တဖၣ် ပသူတၢ်ကတိၤဖိလၢ မူခိၣ်တပူၤဒီးတၢ်အၢ, ပှၤကညီတပူၤဒီးတၢ်အၢအသိးန့ၣ် ပအၢၣ်လီၤပသးလီၤ, ပသ့ၣ်ညါလီၤ. တၢ်လၢပှၤကညီန့ၣ် အိၣ်ဒီးတၢ်ဒဲးဘးအန့ဆၢၣ်, အဃိသတးဒီးပမၤကမၣ်တၢ်သ့, ပမၤကမၣ်တၢ်ထီဘိလီၤ. ဘၣ်ဆၣ်သနာ်က့ ဖဲန့ၣ်ပကထံၣ်ဘၣ်လၢလံာ်ထါစံးထီၣ်ပတြၢၤ အယုၢ် 51 အဆၢဖိ 5 န့ၣ် ကွၢ်ကွၢ်, ယအိၣ်ဖျဲၣ်လၢတၢ်အၢတၢ်သီအပူၤ, ဒီးယမိၣ်ဒၢထီၣ်ယၤလၢတၢ်ဒဲးဘးအပူၤလီၤ. အဃိသတးဖဲန့ၣ်ပကထံၣ်ဘၣ်လၢ ပှၤကွဲးထါနီၢ်ကစၢ်ဒၣ်ဝဲ အၢၣ်လီၤဝဲဒၣ်အသးဒူဒူ လၢပဝဲသ့ၣ်တဖၣ်န့ၣ် ပမ့ၢ်ပှၤတၢ်ဒဲးဘးဖိ, ပမ့ၢ်ပှၤလၢပကတဲလဲၣ် ပတပူၤဒီးတၢ်အၢဘၣ်မ့ၢ်နီၤ, စးထီၣ်လၢပအိၣ်လၢမိၢ်ဒၢလီၢ်ပူၤဒၣ်လဲာ်န့ၣ် ပမ့ၢ်ပှၤတၢ်ဒဲးဘးသ့ၣ်တဖၣ်န့ၣ်လီၤ. အဃိသတးဒီး ပမ့ၢ်ဘၣ်ဃးဒီးခီဖျိပတဲလၢပမ့ၢ်ပှၤကညီ ဒီးပအိၣ်ဒီးပတၢ်ဒဲးဘးအန့ဆၢၣ်လၢမ့ၢ်တၢ်ဂံၢ်စၢ်ဘါစၢ်သ့ၣ်တဖၣ်အဃိသတးဒီး ပတၢ်အိၣ်မူန့ၣ် ပလီၤဃံၤသ့, ဒီးတကးဒံးဘၣ် ပကထံၣ်ဘၣ်လၢ ကစၢ်ယွၤကလုၢ်ကထါပူၤဒၣ်လဲာ်န့ၣ် ပထံၣ်ဘၣ်လၢပှၤတီပှၤလိၤဒၣ်လဲာ်န့ၣ် လီၤဃံၤဝဲဒၣ်သ့န့ၣ်လီၤ. ဘၣ်ဆၣ်သနာ်က့ဒီး ဖဲန့ၣ်ပကမၤလိသကိးက့ၤဝဲတၢ်လီၤဆီ, ပှၤတီပှၤလိၤအတၢ်လီၤဃံၤ ဒီးပဝဲမုၢ်ဆ့ၣ်မုၢ်ဂီၤ ပတၢ်လီၤဃံၤဘၣ်နီၤ. ပကထံၣ်ဘၣ်လၢလံာ်ကတိၤဒိအဆၢဒိၣ် 24 အဆၢဖိ 16 န့ၣ် ပှၤတီပှၤလိၤန့ၣ် ဂဲၤဆၢထၢၣ်က့ၤဝဲ အဃိသတးဒီးဖဲန့ၣ် ပကထံၣ်ဘၣ်က့ၤလၢအတၢ်လီၤဆီန့ၣ် ပှၤတီပှၤလိၤန့ၣ်ဒၣ်လဲာ်န့ၣ် လီၤဃံၤသ့, ဘၣ်ဆၣ်သနာ်က့ ပှၤတီပှၤလိၤန့ၣ် ဂဲၤဆၢထၢၣ်က့ၤဝဲနီၤ. ဒီးပမ့ၢ်ကွၢ်က့ၤ မ့ၢ်ဝဲဒၣ်စီၤပၤစီၤဒၤဝံးအနီၢ်ကစၢ်ဒၣ်ဝဲလီၤ. အဝဲန့ၣ်မ့ၢ်ပှၤတဂၤလၢ ကစၢ်ယွၤဆိၣ်ဂ့ၤအီၤ, မ့ၢ်ပှၤတဂၤလၢ ပကတဲဒ်လဲၣ် လၢဝဲပှဲၤဝဲဘၣ်ဆၣ်သနာ်က့ အတၢ်ဂံၢ်စၢ်ဘါစၢ်အိၣ်, ဒီးအဝဲန့ၣ် အဝဲစ့ၢ်ကီးလၢအတၢ်အိၣ်မူ အတၢ်လဲၤခီဖျိပူၤန့ၣ် အဝဲလီၤဃံၤ, လီၤဃံၤဝဲ ဘၣ်ဆၣ်သနာ်က့ဒီး ပကထံၣ်ဘၣ်လၢအဝဲလီၤဃံၤဒီး ပကတဲလဲၣ် တပျဲလီၤဃံၤထီဘိဘၣ် မ့ၢ်တခီန့ၣ် အဝဲဂဲၤဆၢထၢၣ်က့ၤဝဲ. အဃိသတးဒီး ပကထံၣ်ဘၣ်က့ၤလၢစီၤဒၤဝံးနီၢ်ကစၢ်ဒၣ်ဝဲန့ၣ် မ့ၢ်ပှၤတဂၤလၢ အဝဲဂဲၤဆၢထၢၣ်က့ၤဝဲဒၣ်လၢတၢ်ပီၢ်ယၢ်လီၤက့ၤသး နီၢ်နီၢ်ပူၤဝဲသးဒီးကစၢ်ယွၤန့ၣ် တမၤတရီတပါအီၤဘၣ်. အဃိသတးဒီး ဖဲအံၤန့ၣ် ပကဆိကမိၣ်သကိးက့ၤ ပဝဲလၢအမ့ၢ်ဝဲဒၣ်ယွၤအပှၤဂီၢ်မုၢ်သ့ၣ်တဖၣ်, ယွၤအဖိလံၤပျဲၢ်ဘီၣ်သ့ၣ်တဖၣ်, ပဝဲသ့ၣ်တဖၣ်န့ၣ် ပမ့ၢ်ပှၤကညီ ဒီးပမ့ၢ်ပှၤသ့ၣ်တဖၣ်လၢလီၤဃံၤဝဲသ့, ပမ့ၢ်ပှၤသ့ၣ်တဖၣ်လၢမၤကမၣ်တၢ်သ့, ဘၣ်ဆၣ်သနာ်က့ဒီး ပကမ့ၢ်ပှၤသ့ၣ်တဖၣ်လၢပကအိၣ်လၢပှၤတီပှၤလိၤအကျါ, ဒီးပကမ့ၢ်ပှၤသ့ၣ်တဖၣ်လၢပလီၤဃံၤ ဘၣ်ဆၣ်သနာ်က့ဒီး ပကဂဲၤဆၢထၢၣ်က့ၤ, ဒီးပတၢ်ဂဲၤဆၢထၢၣ်က့ၤန့ၣ် ကဘၣ်မ့ၢ်စ့ၢ်ကီးတၢ်ပီၢ်ယၢ်လီၤသးနီၢ်နီၢ်, တမ့ၢ်ထဲလၢ ပဂဲၤဆၢထၢၣ်တဘျီဝံၤအဃိသတးဒီး ပသ့ၣ်ညါလၢကစၢ်ယွၤန့ၣ် ပျၢ်ပတၢ်ကမၣ်, အဃိသတးဒီးပဝဲသ့ၣ်တဖၣ်န့ၣ် ပကမၤကမၣ်က့ၤတဘျီဘၣ်တဘျီန့ၣ် တမ့ၢ်ဒ်န့ၣ်ဘၣ်မ့ၢ်နီၤ, ကဘၣ်မ့ၢ်ဝဲဒၣ်တၢ်ပီၢ်ယၢ်လီၤသးနီၢ်နီၢ်, ဒီးပကဘၣ်ဂဲၤဆၢထၢၣ်က့ၤဝဲဒၣ်န့ၣ်လီၤ. အဃိသတးဒီး အအံၤမ့ၢ်ကျဲတဘိလၢ ပဝဲသ့ၣ်တဖၣ် ပကဘၣ် ပကတဲလဲၣ် ပကဘၣ် ပိာ်က့ၤအီၤ, ခီဖျိကျဲတဘိအံၤ ပမ့ၢ်ပိာ်က့ၤအီၤ ခီဖျိတၢ်ပီၢ်ယၢ်လီၤသးအကျဲအဃိသတးဒီး ကစၢ်ယွၤန့ၣ် အဝဲကတူၢ်လိာ်ပှၤနီၢ်နီၢ် ဒီးပကတုၤဆူတၢ်မူအထူအယိာ်စ့ၢ်ကီးန့ၣ်လီၤ. ဒီးကျဲခံဘိတဘိန့ၣ် မ့ၢ်ဝဲဒၣ်တၢ်နာ်န့ၢ်ယွၤအကျဲန့ၣ်လီၤ. ပမ့ၢ်ကွၢ်က့ၤလၢလံာ်တၢမိၤၡ့အဆၢဒိၣ် 15 ဖဲန့ၣ် ပကထံၣ်ဘၣ်က့ၤလၢ ပမိၢ်ပၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢဘၣ်တၢ်ပာ်ပနီၣ်အီၤ, ပကထံၣ်ဘၣ်ဝဲဒၣ်ပၢ်စီၤအၤဘြၤဟၣ်လီၤ. ခီဖျိအဝဲအတၢ်နာ်အဃိသတးဒီး ဘၣ်တၢ်ပာ်တီပာ်လိၤအီၤ, ဒီးဘၣ်တၢ်ပာ်ကဲအီၤ ဒ်အမ့ၢ်ဝဲဒၣ်တၢ်နာ်အပၢ်တဂၤအသိးန့ၣ်လီၤ. အဃိသတးဒီး ပမ့ၢ်ကွၢ်လၢလံာ်မၤကူးအဆၢဒိၣ် 9 အဆၢဖိ 23 န့ၣ် နနာ်တၢ်မ့ၢ်သ့ဒီးတၢ်သ့တၢ်လၢာ်လၢပှၤနာ်တၢ်အဂီၢ်လီၤ. အဃိသတးဒီး ပသ့ၣ်ညါလၢ ကစၢ်ယွၤန့ၣ်မ့ၢ်ကစၢ်လၢသ့တၢ်လၢာ် တံာ်တာ်တူာ် နၢၤတၢ်ကီအသိးန့ၣ် ပဝဲသ့ၣ်တဖၣ် ပမ့ၢ်နာ်ကစၢ်ယွၤလၢလၢပှဲၤပှဲၤ, ပမ့ၢ်နာ်ဝဲကစၢ်ယွၤ လၢကယၤပှဲၤပှဲၤန့ၣ် ပကထံၣ်ဘၣ်လၢ တၢ်တသ့ဘၣ်န့ၣ် တအိၣ်ဒီးယွၤအသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပသ့တၢ်လၢတၢ်ခဲလၢာ်အဖီခိၣ်လၢကစၢ်ယွၤအဘျုးအဖှိၣ်အဃိန့ၣ်လီၤ. အဃိသတးဒီးကစၢ်ယွၤန့ၣ် ဟ့ၣ်လီၤပှၤတၢ်နာ်တဂၤဘၣ်တဂၤ လီၤ. ဖဲလံာ်ရိမ့ၤအဆၢဒိၣ် 12 အဆၢဖိ 3 န့ၣ် တဲဝဲဒ်လဲၣ်, အဂ့ၢ်ဒ်အံၤ, မ့ၢ်တၢ်ဘျုးတၢ်ဖှိၣ်လၢတၢ်ဟ့ၣ်ယၤသတးဒီး ယစံးဘၣ်ကယဲၢ်ပှၤအိၣ်လၢသုကျါကိးဂၤဒဲး လၢအသုတပာ်အသးထီန့ၢ်အဂ့ၤပာ်ဝဲန့ၣ်တဂ့ၤ. အဃိသတးဒီးပဝဲသ့ၣ်တဖၣ်န့ၣ် တလိၣ်လၢပကဘၣ်ဟးဃုတၢ်နာ်ဖဲအံၤဖဲနုၤဘၣ်. မ့ၢ်တခီန့ၣ် တၢ်နာ်န့ၣ်အိၣ်ဒၣ်လၢပပူၤ လၢကစၢ်ယွၤဟ့ၣ်လီၤတ့ၢ်ပှၤ တဂၤလၢပလီၢ်ပကျဲသနၢ်ဝဲ အဃိသတးဒီး တၢ်နာ်လၢအိၣ်ဒီးပှၤအသိးန့ၣ် တၢ်ကဲထီၣ်အသးသ့ဝဲဒၣ်န့ၣ်လီၤ. ဒ်ပနာ်တၢ်တခါအံၤအသိးဒီး တၢ်တခါအံၤန့ၣ် ကဲထီၣ်ဝဲသ့အသိးန့ၣ် ပဝဲသ့ၣ်တဖၣ်န့ၣ် တၢ်နာ်န့ၣ် အိၣ်လၢပပူၤဒၣ်လဲာ်လီၤ. တလိၣ်လၢပကဘၣ်ဟးဃုလၢန့ၣ်လၢန့ၣ်မးဒီး ပဝဲသ့ၣ်တဖၣ် ပကတဲလဲၣ် ပတၢ်နာ်န့ၣ်လီၤတံၢ်တမ့ၢ်ဘၣ်နီၤ. ပတၢ်စူၢ်တၢ်နာ်န့ၣ် ကစၢ်ယွၤဟ့ၣ်လီၤတ့ၢ်ပှၤလၢ ပဝဲနီၢ်တဂၤဒၣ်ဝဲစုာ်စုာ်န့ၣ်လီၤ. ဒီးတၢ်ကျဲသၢဘိတဘိန့ၣ် မ့ၢ်ဝဲဒၣ်တၢ်ပာ်စီဆှံသးအကျဲန့ၣ်လီၤ. တုၤမ့ၢ်ပတဲလၢပတၢ်နာ်အိၣ်လံ ပတၢ်စူၢ်တၢ်နာ်အိၣ်လံ, ဒီးပဘျုးလီၤပသးလၢကစၢ်ယွၤအစုပူၤလၢာ်လၢာ်ဆ့ဆ့လံ, ဒီးပဘျုးလီၤပသးလံ, ဒီးပဟ့ၣ်လီၤအါလီၤပသးလၢကစၢ်ယွၤအပူၤ လၢာ်လၢာ်ဆ့ဆ့လံ, ဘၣ်ဆၣ်သနာ်က့ဒီး အလီၢ်အိၣ်လၢပကဘၣ်မူထွဲ ဒ်ကစၢ်ယွၤအတၢ်နာ်ကျဲလီၤ. အဃိသတးဒီးကစၢ်ယွၤကလုၢ်ကထါစံးဘၣ်ပှၤ တၢ်နာ်ကဘၣ်အိၣ်ဒီးတၢ်မၤစ့ၢ်ကီးန့ၣ်လီၤ. အဃိသတးဒီးတုၤမ့ၢ်ပတဲလီၤပသးလၢပနာ်လံ အဃိသတးဒီးပကဘၣ်မူထွဲမၤထွဲ, ဒီးပကဘၣ် ခီဖျိလၢပအိၣ်မူဒ်ကစၢ်ယွၤအတၢ်နဲၣ်ကျဲကျၢၤမုဆှု ဂၢၢ်ဂၢၢ်ကျၢၤကျၢၤ ဒီးပတကဒံကဒါဘၣ်အဃိသတးဒီး ပကထံၣ်ဘၣ်လၢပတၢ်အိၣ်မူန့ၣ် အလီၢ်ခံကတၢၢ်န့ၣ် ကမ့ၢ်ဝဲဒၣ်တၢ်ဆိၣ်ဂ့ၤတခါလၢကစၢ်ယွၤ ကတဲာ်ကတီၤန့ၢ်ပှၤ ဒ်သိးလၢပဝဲသ့ၣ်တဖၣ်န့ၣ် ပကတုၤဆူတၢ်မူအထူအယိာ်န့ၣ်လီၤ. အဃိသတးဒီး တၢ်ဘျုးလီၤပသးလၢကစၢ်ယွၤအပူၤနီၢ်နီၢ်န့ၣ် မ့ၢ်တၢ်တခါလၢအလီၢ်အိၣ်လၢပကဘၣ်ပာ်စီဆှံက့ၤပသးန့ၣ်လီၤ. လံာ်ယိၤၡူအဆၢဒိၣ် 3 အဆၢဖိ 5 န့ၣ်တဲဝဲဒ်လဲၣ်, စီၤယိၤၡူစံးဘၣ်ပှၤဂီၢ်မုၢ်, မၤစီဆှံလီၤသုသးတက့ၢ်. အဂ့ၢ်ဒ်အံၤ, ယွၤကမၤတၢ်လီၤလးတဖၣ်လၢသုကျါခဲဂီၤကိာ်န့ၣ်လီၤ. အဃိသတးဒီး အအံၤမ့ၢ်ကျဲသၢဘိတဘိလၢ မ့ၢ်ဝဲဒၣ်တၢ်ပာ်စီဆှံသးအကျဲ လၢပဝဲသ့ၣ်တဖၣ် ဒ်သိးပကတုၤဆူကစၢ်ယွၤအတၢ်နဲၣ်ကျဲ ကစၢ်ယွၤမူခိၣ်ဘီမုၢ်အဂီၢ်န့ၣ် မ့ၢ်တၢ်တခါလၢ ပဝဲသ့ၣ်တဖၣ် ပကဘၣ်ပာ်စီဆှံလီၤက့ၤပသးန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤဝဲဒၣ်လၢဟီၣ်ခိၣ်န့ၣ် ကျဲအိၣ်ဝဲဒၣ်အါဘိ, ဒီးဒ်သိးကျဲသ့ၣ်တဖၣ်အိၣ်အသိးန့ၣ် ပဝဲသ့ၣ်တဖၣ်တၢ်လီၢ်လၢပဆၢတုၤအလီၢ်န့ၣ် ပဝဲသ့ၣ်တဖၣ်န့ၣ် ပလဲၤဝဲဒၣ် ပပိာ်ဝဲဒၣ်လီၤ. ဘၣ်ဆၣ်သနာ်က့ တုၤမ့ၢ်ပကလဲၤဆူမူခိၣ်ဘီမုၢ်အကျဲဒုန့ၣ် မ့ၢ်ကျဲတဘိလၢ ကစၢ်ခရံာ်နီၢ်ကစၢ်ဒၣ်ဝဲ အဝဲဘၣ်မၤန့ၢ်ပှၤ အဃိသတးဒီး ပဝဲလၢအစူၢ်က့ၤနာ်က့ၤခရံာ်, ပဝဲလၢတူၢ်လိာ်အၢၣ်လီၤဝဲဒၣ်ကစၢ်ခရံာ်ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်တဂၤအသိးမးဒီး ပဝဲသ့ၣ်တဖၣ်န့ၣ် ပကတုၤဆူမူခိၣ်ဘီမုၢ်တၢ်မူအထူအယိာ်န့ၣ်လီၤ. ပမ့ၢ်တစူၢ်က့ၤနာ်က့ၤခရံာ် ဒ်အမ့ၢ်တၢ်အုၣ်က့ၤခီၣ်က့ၤတဂၤဘၣ်အသိးဒီး ပဝဲသ့ၣ်တဖၣ်န့ၣ် ပတုၤဆူတၢ်မူအထူအယိာ်တသ့ဘၣ်န့ၣ်လီၤ. လံာ်ယိၤဟၣ်အဆၢဒိၣ် 14 အဆၢဖိ 6 ဝဲဒၣ် တဲဝဲဒၣ်လီၤ. ယ့ၣ်ၡူးစံးဝဲဒၣ်, ယဲဒၣ်ယမ့ၢ်ကျဲ, ဒီးတၢ်မ့ၢ်တၢ်တီ, ဒီးတၢ်မူလီၤ. မ့တမ့ၢ်ဘၣ်ယၤဒီး ပှၤတလဲၤနုာ်ဆူပၢ်အိၣ်နီတဂၤဘၣ်. အဃိသတးဒီး ပကထံၣ်ဘၣ်လၢကစၢ်ခရံာ်န့ၣ် မ့ၢ်ဝဲဒၣ် တၢ်ဘၢၣ်စၢၤကျဲလၢ ပဝဲပှၤကညီဒီးကစၢ်ယွၤအဘၢၣ်စၢၤန့ၣ်လီၤ. အဃိသတးဒီး ဂီၤဒီးကတီၢ်နၣ်ရံၣ်အံၤ ပဝဲယွၤပှၤမုၣ်သ့ၣ်တဖၣ် ပတၢ်ဟ့ၣ်ခီဟ့ၣ်နီၤ ပတၢ်ဒုးသ့ၣ်နီၣ်ထီၣ်သကိးက့ၤသးလၢကစၢ်ယွၤကလုၢ်ကထါ တၢ်မ့ၢ်တၢ်တီအံၤစ့ၢ်ကီး ယနာ်လၢကကဲထီၣ်စ့ၢ်ကီးသးအတၢ်ဂံၢ်တၢ်ဘါ, ဒီးပကမူထွဲမၤထွဲ, ဒီးပကဟ့ၣ်ခီဟ့ၣ်နီၤဘၣ်က့ၤ ပှၤလၢတထံၣ်သ့ၣ်ညါဒံးကစၢ်ခရံာ်သ့ၣ်တဖၣ်, ပှၤလၢတအၢၣ်လီၤတူၢ်လိာ်ဒံးခရံာ် လၢအမ့ၢ်တၢ်အုၣ်က့ၤခီၣ်က့ၤသ့ၣ်တဖၣ် အဒၣ်လဲာ်အပူၤန့ၣ် ပဝဲသ့ၣ်တဖၣ် ပကကဲထီၣ်က့ၤ ကျဲ လၢအမ့ၢ်ဝဲဒၣ်ကျဲစၢၤလၢ ပကဆှၢက့ၤ ပှၤလၢတစူၢ်တနာ်ဒံးကစၢ်ခရံာ်သ့ၣ်တဖၣ် ဆူကစၢ်ယွၤအအိၣ်န့ၣ် မ့ၢ်တၢ်တခါလၢ ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပကဘၣ်မၤသီထီၣ်က့ၤ ဒီးပကဘၣ်မၤဂ့ၤထီၣ်က့ၤ ဒီးပကမ့ၢ်ပှၤသ့ၣ်တဖၣ်လၢမူထွဲမၤထွဲ ဒီးမၤလၢထီၣ်ပှဲၤထီၣ်က့ၤကစၢ်ယွၤကလုၢ်ကထါတၢ်မ့ၢ်တၢ်တီပူၤန့ၣ် မ့ၢ်တၢ်ဟ့ၣ်ဂံၢ်ဘါတဆံးတက့ၢ်န့ၣ်လီၤ. မ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲယွၤပှၤဂီၢ်မုၢ် ယွၤပှၤစီဆှံကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်မုၣ်လၢမုၢ်တဂီၤညါအံၤ တၢ်ဟ့ၣ်ခီဟ့ၣ်နီၤပှၤ တဂၤကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. အခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်လၢပဖိမုၣ်နီၢ်တၢ်မုၢ်လၢ်အမူဖိန့ၣ်လီၤ. ပစံးဘျုးဘၣ်က့ၤ ပဖိမုၣ်တၢ်မုၢ်လၢ်အမူဖိ လၢအဝဲဟ့ၣ်ထီၣ်တၢ်သးဝံၣ်ဖိလၢအမုာ်ဃုာ်ဒီးအပၢ်ပၢ်လၢဒ့န့ၢ်အီၤတၢ်စ့ၢ်ကီး ပစံးဘျုးဘၣ်န့ၣ်လီၤ. ပဝဲဒၣ်ခါတၢ်ပအိၣ်ဒီး ပဖိပလံၤလၢအသးဝံၣ်တၢ်သ့သ့ၣ်တဖၣ်, ယပာ်ကဖၢလၢယသး ယဖိမုၣ်ဖိခွါသ့ၣ်တဖၣ် အသးဝံၣ်တၢ်သ့အိၣ်အါကံ, အဃိသတးန့ၣ် ယစံးဘျုးဘၣ်အဝဲသ့ၣ်ဒိၣ်မး, ဖဲပမၢအဝဲသ့ၣ်တဘျီလၢ်လၢ်န့ၣ် အဝဲသ့ၣ်တဂ့ၤလိာ်ဘၣ်နီၤ, မ့ၢ်ဖိသၣ်တဖၣ်လၢသးအိၣ်မၤလၤကပီၤယွၤ, ဟ့ၣ်ထီၣ်ဝဲဒၣ်အကလုၢ်ဖိလၢအမုာ် တဘျီဘၣ်တဘျီအဃိဒီး ပစံးဘျုးဘၣ်က့ၤဖိပလံၤသ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်လီၤ. မုၢ်တဂီၤညါအံၤ ပှၤလၢကဆှၢပှၤတၢ်ထုကဖၣ် ကမ့ၢ်ဝဲဒၣ် ပမိၢ်ဒိၣ်သရၣ်မုၣ်ဆၣ်လါမုၣ်န့ၣ်လီၤ. ဒီးတၢ်ထုကဖၣ် လီၤလီၤဆီဆီဒၣ်တၢ် ပတံၤသ့ၣ်ဝ့ၢ်ပၢ် အဝဲဒၣ်တနံၤညါအံၤပှဲၤထီၣ်ဝဲဒၣ်အနံၣ် 80 ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးအီၤန့ၣ်လီၤ. ဒီးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ အဂုၤအဂၤသ့ၣ်တဖၣ်န့ၣ် ကအိၣ်စ့ၢ်ကီးဝဲလီၤ. လၢပတသ့ၣ်ညါအီၤဘၣ် ဒ်သရၣ်မုၣ်သ့ၣ်ညါဝဲအသိးမ့ၢ်ဂ့ၤ, ဒ်သးမုၣ်စီဆှံထီၣ်ဘၣ်ပသရၣ်မုၣ်ကဘါထုကဖၣ်ဝဲလီၤ. ဒီးပှၤလၢအချုးန့ၢ်နံၣ်သးခုသ့ၣ်တဖၣ်စ့ၢ်ကီးကအိၣ်ဝဲဒၣ် အဃိဒီးပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီး, ဒီးတနံၤညါအံၤ ဒီးလဲၤတၢ်က့ၤတၢ်ဖိသ့ၣ်တဖၣ် လီၤလီၤဆီဆီဒၣ်တၢ် ပသရၣ်စီဆှံ ဒီးအဖိခွါဖိဒီးအမါသးဘိ လၢတၢ်က့ၤဆူအသူသဝီက့ၤဟး ကစၢ်ယွၤကဆှၢစ့ၢ်ကီးလၢတၢ်လဲၤတၢ်က့ၤတဂီၤညါအံၤ အတၢ်လဲၤတၢ်က့ၤခဲလၢာ်ခဲဆ့ကဘၣ်လီၤဘၣ်စးန့ၣ် ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီး ပသရၣ်စီဆှံ ဒီး အဒူၣ်ဖိထၢဖိစ့ၢ်ကီး လၢတၢ်လဲၤတၢ်က့ၤအပူၤစ့ၢ်ကီး ဃုာ်ဒီးပှၤဂုၤပှၤဂၤသ့ၣ်တဖၣ်ကအိၣ်ဝဲ, ဘါထုကဖၣ်ဆၢဂ့ၤဆၢဝါစ့ၢ်ကီး ပှၤလဲၤတၢ်က့ၤတၢ်ဖိသ့ၣ်တဖၣ်ကိးဂၤဒဲးအဂီၢ်စ့ၢ်ကီးန့ၣ်တက့ၢ်. ဒီးတၢ်ထုကဖၣ်အဂုၤအဂၤလၢတနံၤညါအံၤ တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်လၢတၢ်ဘိၣ်ဘံက့ၤတၢ်အိၣ်ဖှိၣ်ဖိမ့ၢ်ဂ့ၤ, ဒီးတကးဘၣ် ဟါခီအိၣ်ဒီးသးစၢ်တၢ်မၤလိလံာ်စီဆှံမ့ၢ်ဂ့ၤ, ဒီးတၢ်မၤလိလံာ်စီဆှံလၢဟံၣ်မ့ၢ်ဂ့ၤ, တၢ်ရဲၣ်တၢ်ကျဲၤသ့ၣ်တဖၣ်အိၣ်ဝဲ, ဘါထုကဖၣ်ဆၢဂ့ၤဆၢဝါ, ဒီးပကဘါထုကဖၣ်ဆၢဂ့ၤစ့ၢ်ကီး ပတီၤဘျီကၠိ ကစးထီၣ်ကဒီးအတၢ်လဲၤအသီတနံၣ်အဂီၢ်စ့ၢ်ကီး တၢ်ထုကဖၣ်လၢသရၣ်မုၣ်သ့ၣ်တဖၣ်ကိးဂၤဒဲးစ့ၢ်ကီး ပလိၣ်ဘၣ်တၢ်ထုကဖၣ်, ဒီးပခးတၢ်သရၣ်မုၣ်ကိးဂၤဒဲးလၢမၤသကိးတၢ် ပသရၣ်မုၣ်သ့ၣ်ညါဝဲလီၤ. ကဘါထုကဖၣ်ဆၢဂ့ၤဆၢဝါစ့ၢ်ကီး လၢတဂၤဘၣ်တဂၤ, ဒီးသရၣ်မုၣ်စ့ဖီမ့ၢ်ဂ့ၤ, သရၣ်မုၣ် ကၠိဖိပိာ်သ့ၣ်တဖၣ် အဝဲအိၣ်ဒီးဟုးဒီးသး အဆၢကတီၢ်မ့ၢ်ဘၣ် ကဆံးစၢ်ဘၣ်စ့ၢ်ကီးဂ့ၤဂ့ၤန့ၣ် ပဆၢဂ့ၤဆၢဝါစ့ၢ်ကီး အဝဲသ့ၣ်တဖၣ်လၢတၢ်ထုကဖၣ်န့ၣ်တက့ၢ်. ဒီးပပှၤမၤသကိးတၢ်ကိးဂၤဒဲး လၢခရံာ်တၢ်အိၣ်ဖှိၣ်တဖှိၣ်ညါအံၤအပူၤ, ဒီးတၢ်လဲၤတၢ်ဆူညါကဒီး ပလိၣ်ဘၣ်တၢ်ထုကဖၣ်န့ၣ်လီၤ. ဒ်သးမုၢ်စီဆှံထီၣ်ဘၣ်ပသရၣ်မုၣ်လၢ အဝဲဘါထုကဖၣ်န့ၣ်ဒီး ကဘါထုကဖၣ်ဝဲဒၣ် ခဲကသ့ဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်ဆိကတၢၢ်န့ၣ် ပစံးဘျုးက့ၤကစၢ်ယွၤ အိၣ်ဒီးပှၤလၢပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤ ဝံၤဝဲဂ့ၤဂ့ၤဘၣ်ဘၣ်, စံးဘျုးယွၤပှၤမုၣ်ကိးဂၤဒဲး, ဒီးစံးဘျုးဘၣ်စ့ၢ်ကီး ပှၤလၢမၤသကိးတၢ်လၢမုၢ်တဂီၤညါအံၤကိးဂၤဒဲး, တဂၤလၢပလီၢ်ပကျဲသနၢၣ်ဒၣ်ပဝဲ စံးဘျုးက့ၤယွၤပှၤမုၣ်ကိးဂၤဒဲး, ဒီးစံးဘျုးဘၣ်ခိၣ်ပနၢ်ကိးဂၤဒဲး လၢပမၤသကိးတၢ်လၢတၢ်ဘူၣ်တၢ်ဘါတဘျီညါအံၤစ့ၢ်ကီးန့ၣ်လီၤ. ဒီးစံးဘျုးဘၣ်ယွၤပှၤမုၣ်ကိးဂၤဒဲး လၢဟဲဘူၣ်ထီၣ်ဘါထီၣ်ယွၤ, ပှၤလၢဟဲလၢယွၤအမံၤ မ်ဘၣ်ဆိၣ်ဂ့ၤကိးဂၤဒဲးန့ၣ်တက့ၢ်. ဒီးစံးဘျုးစံးအိၣ်စ့ၢ်ကီးပသရၣ်ဒိလၢကဟ့ၣ်က့ၤပှၤတၢ်ဆိၣ်ဂ့ၤပျၢ်စ့ၢ်ကီးခဲကစ့ၢ်ကီးန့ၣ်လီၤ. အခဲအံၤပကလဲၤလၢတၢ်ထုကဖၣ် သးဝံၣ်တၢ်ထုကဖၣ်ထဲတဆၢ မ့ၢ်ဝံၤဒီးပသရၣ်မုၣ်ကဘါထုကဖၣ်, ဒီးပကရူၢ်ကစၢ်ခရံာ်တၢ်ထုကဖၣ် သးဝံၣ်ဆူနၢ်ပသးခုကျဲထီၣ်မဲာ် မ့ၢ်ဝံၤန့ၣ်ဒီး ပသရၣ်ဒိၣ်ကဟ့ၣ်ပှၤတၢ်ဆိၣ်ဂ့ၤပျၢ်န့ၣ်လီၤ. ဒီးတၢ်အဆိကတၢၢ်ဒီးပကရူၢ်ဝဲဒၣ်ပ motto လၢအမ့ၢ်ဝဲဒၣ် ခံကွဲးနီၣ်တၢ် 74 မ့ၢ်ဒီးပသးဝံၣ်တၢ်ထုကဖၣ်ထဲတဆၢန့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. ပကဘါထုကဖၣ်သကိးလၢတၢ်သးတဖျၢၣ်ဃီ လၢအဝဲပှဲၤဝဲဒီးတၢ်အဲၣ် တၢ်ဘျုးတၢ်ဆိၣ်ဂ့ၤကစၢ်ပပၢ်စီဆှံယွၤဧၢ, မ်ယွၤမံၤကဘၣ်တၢ်စံးထီၣ်ပတြၢၤအီၤဒီးမၤလၤကပီၤအစိၤစိၤဃၣ်တက့ၢ်. ပစံးဘျုးက့ၤကစၢ်သးဘိယွၤအဘျုးဖှိၣ်လၢ ဒုးချုးန့ၢ်ကဒီးပှၤမုၢ်နံၤအသီတနံၤ, တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢဂီၤထၢၣ်သၢဒ်သိးအံၤ, လၢပကပာ်ဖှိၣ်ထီၣ်သကိးဘၣ်ပသးလၢတၢ်သးတဖျၢၣ်ဃီလၢကစၢ်အဂီၤထံး ဒီးဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤ, မၤလိဟံးန့ၢ်သကိးသးအတၢ်ဂံၢ်တၢ်ဘါ ခီဖျိယွၤအကလုၢ်ကထါလၢမုၢ်ဂီၤနၣ်ရံၣ်လၢသီၣ်ထီၣ်, ဒီးဒ်န့ၣ်အသိးပအိၣ်စ့ၢ်ကီးဒီးတၢ်ထုကဖၣ်သကွံာ်ကညးဘိၣ်ဘံဘါထုကဖၣ်စ့ၢ်ကီး, လၢယွၤပှၤဂီၢ်မုၢ် ယွၤပှၤစီဆှံ, ပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်ဒ်သိးအံၤ, ဒီးသးဝံၣ်စံးထီၣ်ပတြၢၤမၤလၤကပီၤဘၣ်ကစၢ်သးဘိယွၤအသိး, ပနာ်လၢပတၢ်ဘူၣ်ထီၣ်ဘါထီၣ် ဒီးပတၢ်လုၢ်လၢမုၢ်ဂီၤနၣ်ရံၣ်အံၤစ့ၢ်ကီးန့ၣ်ဒီး, ကမ့ၢ်တၢ်လုၢ်လၢဘၣ်ကစၢ်သးဘိယွၤအသး, ကမ့ၢ်တၢ်လုၢ်လၢတုၤထီၣ်ဘၣ်ဆူကစၢ်သးဘိယွၤအအိၣ်, ဒီးကစၢ်သးဘိယွၤကတူၢ်လိာ် ပတၢ်လုၢ်စံးထီၣ်ပတြၢၤလၢမုၢ်ဂီၤဒီးဆၢကတီၢ်ဒီးနၣ်ရံၣ်ခဲအံၤ, ဒီးကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤဆိၣ်ဝါအသီအသီတက့ၢ်. ယွၤမ့ၢ်ပှၤလၢအမၤတီကလုၢ်လီၤတံၢ်လီၤဆဲးဒီးပှၤလီၤ. တမံၤအံၤန့ၣ် ဒ်ပမ့ၢ်တ့ၢ်လံပှၤလၢအၢၣ်လီၤအီလီၤတူၢ်လိာ်စူၢ်က့ၤနာ်က့ၤကစၢ်ခရံာ် ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်လၢပဂီၢ်အသိးန့ၣ်ဒီး, ပသုတသးဒ့ဒီလၢပတၢ်စူၢ်တၢ်နာ်အပူၤတဂ့ၤ. ပကသူၣ်လီၤဆီလီၤဂၢၢ်ကျၢၤပတၢ်စူၢ်တၢ်နာ်, ပကမ့ၢ်ပှၤသ့ၣ်တဖၣ်လၢ ပိာ်ကစၢ်ကျဲ, ဒီးမူမၤတၢ်ဘၣ်ကစၢ်သးဘိယွၤအသးကသ့ဝဲအဂီၢ်, ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပစံးဘျုးကစၢ်ဘျုးဖှိၣ်ဒိၣ်မးလၢမုၢ်ဂီၤနၣ်ရံၣ် ကစၢ်ကလုၢ်ကထါလၢဟ့ၣ်ဂံၢ်ဘါပှၤ တၢ်အဒိအတဲာ်သ့ၣ်တဖၣ်လၢအသီၣ်ထီၣ်တဘီဘၣ်တဘီ, ကကဲထီၣ်ဆူသးအတၢ်ဂံၢ်တၢ်ဘါ, သးအတၢ်အီၣ်တၢ်အီလၢပဂီၢ်, လၢပကမူပိာ်ယွၤအကျဲ, မူတၢ်ဘၣ်ယွၤအသး, ဒီးလဲၤခီဖျိကဒီးမုၢ်နံၤမုၢ်သီသ့ၣ်တဖၣ် လၢယွၤအတၢ်ဆိၣ်ဂ့ၤအဖီခိၣ်, ပကဒိးန့ၢ်ဘၣ်တၢ်ဘျုးတၢ်ဆိၣ်ဂ့ၤလၢယွၤန့ၣ်တက့ၢ်. ပမ့ၢ်ပှၤလၢဘၣ်ဆိၣ်ဂ့ၤလၢယွၤလီၤ. အဃိဒီးပမ့ၢ်ဂံၢ်ထီၣ်က့ၤ တၢ်ဘျုးတၢ်ဆိၣ်ဂ့ၤလၢယွၤမၤဘၣ်ပှၤသ့ၣ်တဖၣ်န့ၣ် မ့ၢ်တၢ်လၢအလၢဝဲပှဲၤဝဲ, မ့ၢ်တၢ်လၢအထူၣ်ဝဲတီၤဝဲသတးဒီး, ပကမ့ၢ်ကစၢ်အဖိမုၣ်ဖိခွါတဖၣ်လၢ စံးဘျုးစံးထီၣ်ပတြၢၤကစၢ်သးဘိယွၤ လၢပသးသမူတၢ်လဲၤပူၤ, ဒီးပသုတမ့ၢ်ပှၤသ့ၣ်တဖၣ်လၢသုးဆၢသုးကတီၢ်တဂ့ၤ, ပသုတမ့ၢ်ပှၤသ့ၣ်တဖၣ်လၢ အိၣ်မူလၢတၢ်ကၢၣ်တၢ်ကျူအဖီခိၣ်တဂ့ၤ, ပကမ့ၢ်ပှၤသ့ၣ်တဖၣ်လၢဃ့ၢ်သဘျိးဆူပဖီတၢၣ်, ဆူတၢ်ကွၢ်လၢကစၢ်သးဘိယွၤအအိၣ်လိၤလိၤ, ဒီးမၤလၤကပီၤဘၣ်ဒံးကစၢ်သးဘိယွၤ, ဒီးကဲထီၣ်စ့ၢ်ကီးဒံးတၢ်ဆိၣ်ဂ့ၤကျဲးစၢး, တၢ်အုၣ်သးအဂ့ၤကတၢၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. မုၢ်ဂီၤဒီးနၣ်ရံၣ်အံၤ ပအိၣ်စ့ၢ်ကီးဒီး ပခးတၢ်သရၣ်မုၣ်သ့ၣ်တဖၣ်, ပခိၣ်ပနၢ်လုၢ်ဒိၣ်ပှ့ၤဒိၣ်တဖၣ် လၢဟ့ၣ်လီၤသးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ, ဒီးမ့ၢ်ခိၣ်နၢ်သ့ၣ်တဖၣ်လၢ မၤဆၢက့ၤကစၢ်ယွၤအတၢ်ဖံးတၢ်မၤ, ဒီးပာ်စီဆှံအသး, ဒီးတဘျီဃီန့ၣ်ဒီး လၢယွၤအတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်ဒီး တမ့ၢ်ပှၤသ့ၣ်တဖၣ်လၢဂုၤက့ၤအလီၢ်ခံဘၣ်, ဃ့ၢ်သဘျိးဝဲအဂ့ၤကတၢၢ်, ဒီးမူဝဲအဂ့ၤကတၢၢ်, ဒီးကျဲးစၢးတ့ၢ်လံဝဲအသိးန့ၣ်ဒီး နံၣ်စးထီၣ်ကၠိစးထီၣ် န့ၣ်န့ၣ်ဒီး ပတီၢ်ဘျီအံၤန့ၣ်န့ၣ် ကမူဒီးကလဲၤဒံးတၢ်, ဒီးပတီၢ်ဘျီအံၤန့ၣ်န့ၣ်ဒီး ကကဲဘျုးကဲဖှိၣ်ဒံးဝဲဒၣ် လၢဘီမုၢ်တၢ်သးခုကစီၣ်တၢ်အိၣ်ဖှိၣ်တၢ်ဒိၣ်ထီၣ်ထီထီၣ်ခါဆူညါကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပသရၣ်မုၣ်ကိးဂၤဒဲးလၢတၢ်မၤသကိးတၢ်, စးထီၣ်လၢပကၠိခိၣ် မၤကဲနီၢ်ကစၢ်ဒၣ်ဝဲ လၢတၢ်ဟံးထီၣ်ဖီၣ်ထီၣ်တၢ်ဖံးတၢ်မၤတမံၤအံၤအပူၤ, မ့ၢ်ခိၣ်နၢ်တဂၤလၢဟ့ၣ်လီၤတ့ၢ်လံအသး, မ့ၢ်ခိၣ်နၢ်တဂၤလၢ မူဒီးမၤသကိးတ့ၢ်လံတၢ် လၢပတီၢ်ဘျီကၠိအတၢ်လဲၤအသိးန့ၣ်ဒီး ကစၢ်ယွၤကဆိၣ်ဂ့ၤဒံးအီၤ, ဒုးကူၣ်ဘၣ်ဖးသ့စ့ၢ်ကီးအီၤ, တၢ်တိာ်တၢ်သုးတၢ်ကျဲၤတမံၤလၢ်လၢ်ကမ့ၢ်ဒၣ်ဝဲတၢ်ကူၣ်သ့တၢ်သ့ၣ်ညါခီဖျိကစၢ်သးဘိယွၤအအိၣ်, ဒီးကစၢ်သးဘိယွၤကဆိၣ်ဂ့ၤဒံးအီၤ, ဟ့ၣ်အီၤဂံၢ်ဘါလၢပှဲၤလၢနီၢ်ခိဒီးလၢသူၣ်လၢသးစ့ၢ်ကီးန့ၣ်တက့ၢ်. ဖိမုၣ်ဖိခွါခံဂၤလၢတၢ်ဖံးတၢ်မၤအပူၤစ့ၢ်ကီးကဘၣ်ဆိၣ်ဂ့ၤဆိၣ်ဝါ, ကမ့ၢ်သးစၢ်လၢအဲၣ်ယွၤပျံၤယွၤပာ်ဒိၣ်ယွၤဒီး စူၢ်ထံၣ်တၢ်ဖံးတၢ်မၤ တၢ်ကူၣ်ထီၣ်ဖးလီၤဆိကမိၣ်ဆိကမးတမံၤလၢ်လၢ် ကဒိးန့ၢ်ဘၣ်စ့ၢ်ကီးဝဲဒၣ် တၢ်ကူၣ်သ့ ကမ့ၢ်တၢ်ခီဖျိကစၢ်သးဘိယွၤအအိၣ်ဒီးကဲထီၣ်ဆူတၢ်ဆိၣ်ဂ့ၤကျဲးစၢး တၢ်အုၣ်သးအဂ့ၤကတၢၢ်ဖဲသူၣ်လီၤဆီလီၤအသးအိၣ်တၢ်လီၢ်ကသ့ဆိၣ်ဂ့ၤက့ၤအီၤတက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပပုၢ်ဒ့မုၣ်သရၣ်မုၣ်ဒါနီၢ်ကစၢ်ဒၣ်ဝဲစ့ၢ်ကီးန့ၣ်တက့ၢ်. တနံၤအံၤဒ်န့ၣ်န့ၣ် အဝဲအိၣ်ဘှံးက့ၤဝဲဒၣ်လၢ တီၢ်ဘျီတၢ်ဖံးတၢ်မၤ ဘၣ်ဆၣ်သနာ်က့ဒီးတၢ်အိၣ်ဖှိၣ်တၢ်ဖံးတၢ်မၤ လၢအဝဲမၤတ့ၢ်လံဝဲဒီးမၤဝဲအဂ့ၤကတၢၢ်အသိးန့ၣ်ဒီး ကကျဲးစၢးမၤဝဲဆူညါလၢတၢ်ဘၣ်ထွဲဒီးတၢ်အိၣ်ဖှိၣ်ခိၣ်နၢ်, တၢ်အိၣ်ဖှိၣ်သူၣ်က့သးပှၢ်သူၣ်ဘီၣ်သးစၢ်ဖိဒံဖိသၣ်တဂၤဒီးကိးဒံနီၢ်ဂၤဒဲး, ကမ့ၢ်တၢ်ဘၣ်ထွဲလၢဆှၢအီၤတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး, အိၣ်ဒီးဖိမုၣ်ဖိခံဂၤလၢကစၢ်ယွၤဆိၣ်ဒီးဟ့ၣ်န့ၢ်သါအီၤ, မၤလၤမၤကပီၤကစၢ်သးဘိယွၤဟ့ၣ်တၢ်ဆၢကတီၢ်အဂ့ၤဒီးအဂ့ၤကတၢၢ်, ခီဖျိလၢ လုၢ်ဒီးပာ်စီဆှံဘၣ်အတၢ်သ့တၢ်လၢ်အဃိဒီးကဒိးန့ၢ်ဘၣ်စ့ၢ်ကီးတၢ်သးမံသးမုာ်ယွၤကသးခုဘၣ်လၢဖိမုၣ်ဖိခံဂၤအဃိကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒ်မ့ၢ်ပှၤမၤလိတၢ်ကၠိဖိသ့ၣ်တဖၣ်အသိး, လၢတၢ်မၤလိမၤဒိးအပူၤ ကစၢ်ကွၢ်က့ၤအီၤဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ဆှၢကဒီးအီၤမုၢ်နံၤမုၢ်သီလၢကဘၣ်လဲၤခီဖျိဆူညါ, ကဒိးန့ၢ်ဘၣ်စ့ၢ်ကီးတၢ်သူၣ်မံသးမုာ်တၢ်သူၣ်ခုသးခု, ကသ့ဝဲအဂီၢ်ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပဖိမုၣ်သရၣ်မုၣ်စ့ဖီနီၢ်ကစၢ်ဒၣ်ဝဲ အိၣ်ဒီးဟုၣ်ဒီးသး, ဒီးဖိမုၣ်သရၣ်မုၣ်ဆိဖိနီၢ်ကစၢ်ဒၣ်ဝဲ လၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး, တသီဘၣ်တသီ တလါဘၣ်တလါ ဖိတဂၤလၢဒၢလီၢ်ပူၤဒိၣ်ထီၣ်ဝဲ, ဒီးလဲၤခီဖျိတ့ၢ်လံဝဲမုၢ်နံၤမုၢ်သီသ့ၣ်တဖၣ်တုၤလၢဆၢကတီၢ်ဘၣ်ဒၣ်လဲာ်န့ၣ်ဒီး, ဖိတဖၣ်ကအိၣ်ဆူၣ်အိၣ်ချ့, မိၢ်တဖၣ်ကအိၣ်ဆူၣ်အိၣ်ချ့, ဒီးကဆံးစၢ်ထီၣ်ဝဲဒၣ်ဂ့ၤဂ့ၤဘၣ်ဘၣ်တုၤလၢဆၢကတီၢ်နၣ်ရံၣ်ဘၣ်ဒၣ်လဲာ်န့ၣ်န့ၣ်ဒီး, ယွၤကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢ မိၢ်ခံဂၤအံၤအဂီၢ်, ဒီးကထံၣ်ဘၣ်က့ၤစ့ၢ်ကီးဖိမဲာ်ပှဲၤဒီးက့ၢ်ဂီၤလၢပှဲၤအိၣ်ဆူၣ်အိၣ်ချ့ကသ့ဝဲအဂီၢ်, ဘါထုကဖၣ်ဆၢဂ့ၤဆၢဝါစ့ၢ်ကီးလၢဖိမုၣ်ခံဂၤ လၢတၢ်ကဆံးစၢ်ထီၣ်အဂီၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒ်န့ၣ်အသိးပပုၢ်ဒ့မုၣ်သရၣ်မုၣ်ထံဆၢလၢတၢ်ဖံးသကိးမၤသကိးအပူၤစ့ၢ်ကီး, မ့ၢ်ပှၤလၢဟ့ၣ်လီၤတ့ၢ်လံအသးလၢ တီၤဘျီကၠိအတၢ်လဲၤ ဃးတၢ်အတၢ်လဲၤလၢအါနံၣ်အါလါကတီၢ် လဲၤခီဖျိဒီးမၤတ့ၢ်လံဝဲအဂ့ၤကတၢၢ်အသိးန့ၣ်ဒီး တနံၣ်တလါညါအံၤစ့ၢ်ကီးလၢတၢ်မၤသကိးတၢ်စၢ်ကွၢ်က့ၤ ဒီးဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ဟ့ၣ်ဘၣ်စ့ၢ်ကီးနီၢ်ခိဂံၢ်ဘါသးဂံၢ်ဘါဃုာ်ဒီးအဝၤသးဘိလၢဘၣ်ထွဲဒီးအီၤမ့ၢ်ဂ့ၤ, ဖိမုၣ်ဖိခွါခံဂၤလၢကစၢ်ယွၤဆိၣ်ဒီးဟ့ၣ်န့ၢ်သါအီၤကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ ဘၣ်ဆိၣ်ဂ့ၤဆိၣ်ဝါလၢယွၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ်ဖိမုၣ်သရၣ်မုၣ်အစ့နီၢ်ကစၢ်ဒၣ်ဝဲ ဒ်အမ့ၢ်ပှၤသးစၢ်တဂၤအသိး, ကစၢ်ယွၤဃုထၢအီၤလၢတၢ်သးခုကစီၣ်တၢ်ဖံးတၢ်မၤ, ဒီးမၤသကိးဘၣ်တၢ် ဒ်ခးတၢ်သရၣ်မုၣ်တဂၤအသိး, ဒီးတနံၤလၢတၢ်နုာ်လီၤ ဒီးမၤသကိးတၢ်ဒီး ပတီၢ်ဘျီသရၣ်မုၣ်သ့ၣ်တဖၣ်အသိး ကစၢ်ယွၤကဆိၣ်ဂ့ၤဆိၣ်ဝါအီၤ, ဟ့ၣ်ဘၣ်စ့ၢ်ကီးနီၢ်ခိဂံၢ်ဘါသးဂံၢ်ဘါလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပသ့ၣ်ညါစ့ၢ်ကီးလၢ ပတီၢ်ဘျီန့ၣ်န့ၣ်ဒီး မ့ၢ်တၢ်အခီၣ်ထံး မ့ၢ်တၢ်လၢအကါဒိၣ်ဝဲဒၣ် လၢတၢ်သးခုကစီၣ်တၢ်ဖံးတၢ်မၤ အဝဲၤကျိၤတကျိၤစ့ၢ်ကီးန့ၣ်လီၤ. အဃိဒီးပသရၣ်မုၣ်သ့ၣ်တဖၣ်လၢဟ့ၣ်လီၤသးကိးဂၤဒဲး ဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢအဂီၢ်, ဒီးပနာ်သပှၢ်ကတၢၢ်စ့ၢ်ကီးလၢပတီၢ်ဘျီကၠိ ကၠိဖိသ့ၣ်တဖၣ်မ့ၢ်ဂ့ၤ, ပတီၢ်ဘျီကၠိဖိ တီၢ်ဘျီကၠိသရၣ် တီၢ်ဘျီကၠိဖိမိၢ်ပၢ်သ့ၣ်တဖၣ်မ့ၢ်ဂ့ၤ, လၢတၢ်ဘၣ်ထွဲမုာ်သကိးသးလၢတၢ်မၤသကိးတၢ်, ဃုာ်ဒီးပအိၣ်စ့ၢ်ကီးဒီး ပခိၣ်ပနၢ်ကမံးတံာ်သ့ၣ်တဖၣ်, ဒီးပတၢ်အိၣ်ဖှိၣ်သရၣ်လၢတၢ်မၤသကိးတၢ် တဂၤလၢအလီၢ်အကျဲ စၢ်ကွၢ်က့ၤ ဆိၣ်ဂ့ၤဆိၣ်ဝါက့ၤ ပကၠိအံၤကလဲၤမူဒီးကလဲၤဒံးတၢ်, ဒီးကဘၣ်ဆိၣ်ဂ့ၤဆိၣ်ဝါလၢယွၤကသ့န့ၣ်မၤစၢၤန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိး ပအိၣ်စ့ၢ်ကီးဒီးပခးတၢ် ပသရၣ်မုၣ်သ့ၣ်တဖၣ်လၢတၢ်မၤသကိးတၢ်စ့ၢ်ကီးန့ၣ်လီၤ. ပဖိဒိၣ်မုၣ်သရၣ်မုၣ်ဖီကဘိၣ်မ့ၢ်ဂ့ၤ, ဒ်န့ၣ်အသိးပဖိဒိၣ်မုၣ်သရၣ်မုၣ်ဘီၡံမ့ၢ်ဂ့ၤ, လၢတၢ်မၤသကိးတၢ်, ဒီးဒ်န့ၣ်အသိး ပပုၢ်ဒ့မုၣ်သရၣ်မုၣ်တံတံ, ဒီးဒ်န့ၣ်အသိး David လုံးအမိုး Blessing လုံးအမိုးစ့ၢ်ကီး လၢတၢ်မၤလိမၤဒိးကစၢ်ယွၤအကလုၢ်ကထါ, ကစၢ်ယွၤကွၢ်က့ၤအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤတက့ၢ်. မ့ၢ်ပှၤသ့ၣ်တဖၣ်လၢ ဃုတၢ်ကူၣ်ဘၣ်ကူၣ်သ့လၢသူၣ်လၢသး ထူကလုၢ်ယွၤကထါ, ဒီးကျဲးစၢးမၤလိတၢ်အသိး, ကလဲၤခီဖျိမၤလိမၤဒိးဘၣ်ဝဲဂ့ၤဂ့ၤဘၣ်လၢယွၤအတၢ်ဆိၣ်ဂ့ၤကသ့ ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. ကစၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် တနံၤအံၤ ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤကိးဂၤဒဲးစ့ၢ်ကီးန့ၣ်တက့ၢ်. လၢအကျါန့ၣ်ဒီးပတံၤသ့ၣ်တဖၣ်နီၢ်ကစၢ်ဒၣ်ဝဲချုးန့ၢ်နံၣ်အိၣ်ဖျဲၣ်ဆၢက့ၤ ပှဲၤဒီးဝဲဒၣ် 80, အနံၣ် 80 လၢယွၤအတၢ်ဆိၣ်ဂ့ၤအဃိန့ၣ်ဒီး ကစၢ်ယွၤဆှၢခီဖျိတ့ၢ်လံအီၤ လၢယွၤအတၢ်ဆိၣ်ဂ့ၤအဃိန့ၣ်ဒီး အိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါလၢယွၤဃုာ်ဒီး ပညါနီၢ်ကစၢ်ဒၣ်ဝဲမ့ၢ်ဂ့ၤ, ဖိမုၣ်ဖိခွါလၢကစၢ်ယွၤဆိၣ်ဒီးဟ့ၣ်န့ၢ်သါကိးဂၤဒဲးမ့ၢ်ဂ့ၤ, ကဘၣ်ဆိၣ်ဂ့ၤဆိၣ်ဝါလၢယွၤ အိၣ်ဒီးတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤအသိး, ကစၢ်ယွၤကအိၣ်ဒီးအီၤဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, လၢယွၤအဘျုးအဖှိၣ်အဃိဒီး ကလဲၤခီဖျိဘၣ်ဒံးမုၢ်နံၤမုၢ်သီဆူညါ ပှဲၤဒီးယွၤအတၢ်ဆိၣ်ဂ့ၤန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိး ဖိတနီၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒီးဒ်န့ၣ်အသိးသူၣ်ဘီၣ်သးစၢ်တနီၤ ဒီးမိၢ်ပၢ်တနီၤ, ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတနံၤညါအံၤ အိၣ်ဝဲအသိးန့ၣ်ဒီး တလါညါအံၤစ့ၢ်ကီး, ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤကိးဂၤဒဲး ပဆၢဂ့ၤဆၢဝါဘါထုကဖၣ်စ့ၢ်ကီး, လၢကအိၣ်ဆူၣ်အိၣ်ချ့ ဘၣ်ဆိၣ်ဂ့ၤဆိၣ်ဝါ မူဒီးလဲၤခီဖျိဘၣ်ဒံးမုၢ်နံၤမုၢ်သီဆူညါလၢယွၤအဂံၢ်ဘါလၢယွၤအတၢ်ဆိၣ်ဂ့ၤ, ဒီးကသ့မ့ၢ်ဖိတဖၣ်လၢစံးဘျုးစံးထီၣ်ပတြၢၤကစၢ် သ့ၣ်ညါယွၤလၢအတၢ်အိၣ်မူပူၤလၢအကျဲကိးဘိဒဲးဒၣ်ဝဲစ့ၢ်ကီးဒီး ဘၣ်ဆိၣ်ဂ့ၤဆိၣ်ဝါထုးထီၣ်လၢနီၢ်ခိနီၢ်သးတက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပှၤလၢချုးန့ၢ်ဝဲဒၣ်နံၣ်သးခု တၢ်တ့တၢ်ဖျီအနံၣ်သးခုစ့ၢ်ကီးအိၣ်ဝဲဒၣ်စ့ၢ်ကီးန့ၣ်လီၤ. ပဆၢဂ့ၤဆၢဝါဘါထုကဖၣ်စ့ၢ်ကီး ဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲးလၢချုးန့ၢ်ဝဲဒၣ်နံၣ်သးခု ကိးဂၤဒဲး ကိးဒူၣ်ဒဲးကဘၣ်ဆိၣ်ဂ့ၤဆိၣ်ဝါအိၣ်ဆူၣ်အိၣ်ချ့ သ့ဂ့ၤဒီးတၢ်ဘျုးတၢ်ဆိၣ်လၢယွၤမၤဘၣ်အီၤဒီးအိၣ်မူလၢတၢ်ဆိၣ်ဂ့ၤအဖီခိၣ်, ဒီးလဲၤခီဖျိကဒီးမုၢ်နံၤမုၢ်သီဆူညါပှဲၤဒီးယွၤအတၢ်ဆိၣ်ဂ့ၤ, ဒီးဘၣ်ဆိၣ်ဂ့ၤဆိၣ်ဝါ ဃုာ်ဒီးဖိမုၣ်ဖိခွါ ဟံၣ်ဒူၣ်ဃီထၢကိးဂၤဒဲး, ကပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် ကမ့ၢ်ဟံၣ်ဖိဃီဖိလၢ ပာ်ဒိၣ်ကစၢ်ယွၤလၢတၢ်အိၣ်မူပူၤဒီး ကလဲၤခီဖျိကဒီးမုၢ်နံၤမုၢ်သီ လၢယွၤအတၢ်ဆိၣ်ဂ့ၤလၢယွၤအဂံၢ်ဘါကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. ပပၢ်စီဆှံယွၤဧၢ, သ့ၣ်နီၣ်ဘါထုကဖၣ်စ့ၢ်ကီးလၢ ပပုၢ်ဒ့ခွါ ဖိဒိၣ်ခွါ သရၣ်စၢ်စံၣ်ဒီမါဝၤခံဂၤ ဃုာ်ဒီးဖိခွါဖိလၢတၢ်လဲၤတၢ်က့ၤအပူၤစ့ၢ်ကီး, ကစၢ်ယွၤကဆှၢအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ကျဲတၢ်လဲၤတၢ်က့ၤ မုၢ်မဆါတနံၤအနံၤန့ၣ်ဒီး မူခိၣ်စူၤ ဒီးသိလ့ၣ်တၢ်လဲၤတၢ်က့ၤစ့ၢ်ကီးကီဝဲလီၤ. ကျဲသ့ၣ်တဖၣ်စ့ၢ်ကီးန့ၣ်ဒီး ကးတံာ်ဃာ်အသး, အဃိန့ၣ်ဒီး လၢတၢ်လဲၤတၢ်က့ၤအပူၤစ့ၢ်ကီးန့ၣ်ဒီး ပဃ့ကညးလၢကစၢ်ကဆှၢအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ဒ်ဖျၢၣ်ဒီးမုၣ်ကီၤလံၢ်တၢ်လ့ပစီ ထံကီၢ်တၢ်တီမၤတၢ်ကလုာ်ကလုာ်န့ၣ်တက့ၢ်. ခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိဒီး တၢ်လဲၤတၢ်က့ၤခဲလၢာ်ကမ့ၢ်ဒၣ်လၢယွၤအတၢ်ဆိၣ်ဂ့ၤ ယွၤအတၢ်ဆှၢ, ဒီးကဒိးန့ၢ်ဘၣ်စ့ၢ်ကီးတၢ်သူၣ်မံသးမုာ်တၢ်သူၣ်ခုသးခုကသ့ဝဲအဂီၢ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. သ့ၣ်နီၣ်လီၤဆီဒၣ်တၢ်ဒ် ပပုၢ်ဒ့မုၣ်သရၣ်မုၣ်အဲၣ်ဒူၣ် ဒီးတံၤသကိးဒီပုၢ်ဒီဝဲၢ်ဖိလံၤတဖၣ်လၢတၢ်လဲၤတၢ်က့ၤအပူၤစ့ၢ်ကီး, ယွၤပကစၢ်ကဆှၢအီၤ, ယွၤပကစၢ်ကလဲၤတၢ်ဒီးအီၤဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ဟးထီၣ်တၢ်ဟဲက့ၤတၢ် ကမ့ၢ်ဒၣ်လၢယွၤအတၢ်ဆိၣ်ဂ့ၤယွၤအဘျုးအဖှိၣ် ပူၤဖျဲးဒီးမူခိၣ်မူလါတၢ်စူၢ်တၢ်အ့ၣ် ပူၤဖျဲးဒီးတၢ်တြီမၤတံာ်တာ်အကလုာ်ကလုာ်, ခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိဒီး တၢ်လဲၤတၢ်က့ၤ ကဘၣ်ဘျိးဘၣ်ဒါဘၣ်လီၤဘၣ်စးလၢယွၤအဘျုးအဖှိၣ်တၢ်ဆိၣ်ဂ့ၤကသ့, ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်မၤစၢၤန့ၣ်လီၤ. ပပၢ်သးဘိယွၤဧၢ, စံးဘျုးက့ၤနၤဒိၣ်မးလၢနဆိၣ်ဂ့ၤက့ၤ ပခရံာ်တၢ်အိၣ်ဖှိၣ်တဖုအံၤ, ပသ့ၣ်ညါစ့ၢ်ကီးလၢ စးထီၣ်လၢပတၢ်အိၣ်ဖှိၣ်သရၣ်, ပသရၣ်ဒိၣ်ဟံၣ်ဖိဃီဖိဒူၣ်ဖိထၢဖိတဖၣ် မၤယွၤအတၢ်ဖံးတၢ်မၤ, အိၣ်ဒီးတၢ်ဟ့ၣ်လီၤသးပာ်စီဆှံသး, မူဒီးမၤဝဲအဂ့ၤကတၢၢ်အသိးန့ၣ်ဒီး, ပသ့ၣ်ညါလၢကစၢ်ယွၤသူအီၤဆိၣ်ဂ့ၤဆိၣ်ဝါတ့ၢ်လံအီၤအသိးန့ၣ်ဒီး, ပသရၣ်ဒိၣ်နီၢ်ကစၢ်ဒၣ်ဝဲလၢတၢ်ဟ့ၣ်ခီဟ့ၣ်နီၤယွၤအကလုၢ်ကထါတဘျီဘၣ်တဘျီမ့ၢ်ဂ့ၤ, လၢတၢ်စံၣ်တဲၤတဲလီၤကစၢ်ယွၤအကလုၢ်ကထါ, ဒီးလုၢ်အီၣ်လုၢ်အီစ့ၢ်ကီးယွၤ အပှၤဂီၢ်မုၢ်သ့ၣ်တဖၣ်လၢကစၢ်ယွၤအကလုၢ်ကထါ ကစၢ်ယွၤအစိကမီၤအိၣ်ဒီးအီၤ ဆိၣ်ဂ့ၤဆိၣ်ဝါတ့ၢ်လံအီၤအသိးန့ၣ်ဒီး, မုၢ်နံၤမုၢ်သီလၢကလဲၤခီဖျိဒံးဆူညါ လၢ တၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီးန့ၣ်ဒီး, တၢ်ဘၣ်ထွဲတမ့ၢ်ထဲတၢ်အိၣ်ဖှိၣ်တဖုဘၣ်, မ့ၢ်စ့ၢ်ကီးတၢ်အိၣ်ဖှိၣ်အါဖုကီၢ်အါဘ့ၣ် ဆူထံဂုၤကီၢ်ဂၤဒၣ်လဲာ်ဖိလံၤ မိၢ်ပၢ်သ့ၣ်တဖၣ်အိၣ်ဝဲစ့ၢ်ကီးလီၤ. အဃိဒီးတဘျီဘၣ်တဘျီ ဖဲအဝဲဟ့ၣ်ခီဟ့ၣ်နီၤတၢ်န့ၣ်ဒီး, ကစၢ်ယွၤအကလုၢ်ကထါအံၤန့ၣ်န့ၣ်ဒီး ကဲထီၣ်စ့ၢ်ကီး သးအတၢ်ဂံၢ်တၢ်ဘါလၢပှၤနၢ်ဟူတၢ်ကိးဂၤဒဲးအဂီၢ်, ဒီးပှၤလၢအဒိကနၣ်တၢ်စ့ၢ်ကီးလၢ live အဖီခိၣ်သ့ၣ်တဖၣ်စ့ၢ်ကီးန့ၣ်န့ၣ်ဒီး ပနာ်လၢထီဘိန့ၣ်န့ၣ် အဝဲသ့ၣ်တဖၣ်အုၣ်သး လၢပသရၣ် တၢ်ကစီၣ်န့ၣ်ဒီး ကဲထီၣ်တၢ်ဂံၢ်တၢ်ဘါအဃိဒီး အအံၤမ့ၢ်ဒၣ် ကစၢ်ယွၤသူအီၤ, ကစၢ်ယွၤဆိၣ်ဂ့ၤတ့ၢ်လံအီၤအသိးန့ၣ်ဒီး ကစၢ်ယွၤကပာ်ထီၣ်ထီအီၤ, ဒီးကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ် လၢနဘီနမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီအီၤ ခါဆူညါကသ့ဆိၣ်ဂ့ၤက့ၤ ပသရၣ်ဒိၣ်, ဒီးဟ့ၣ်ဘၣ်စ့ၢ်ကီးနီၢ်ခိဂံၢ်ဘါသးဂံၢ်ဘါလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပသရၣ်မုၣ်စ့ၢ်ကီးလၢတၢ်မၤသကိးတၢ် လၢတၢ်လဲၤ လၢတၢ်သးခုကစီၣ်တၢ်ဖံးတၢ်မၤအပူၤအသိး, ဒ်ခိၣ်နၢ်တဂၤလၢ မၤလၤကပီၤတ့ၢ်လံကစၢ်သးဘိယွၤအဂ့ၤဒီးအဂ့ၤကတၢၢ်အသိးန့ၣ် ကစၢ်ယွၤကဆိၣ်ဂ့ၤဒံးအီၤ, ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဒုးချံးန့ၢ်ဒံးအီၤ နံၣ်သးခု, ဒီးဒ်န့ၣ်အသိးဒုးချံးန့ၢ်အီၤ နံၤအိၣ်ဖျဲၣ်ဆၢက့ၤ အဝီတဖၣ်အဝီ လၢသးသမူတၢ်လဲၤခါဆူညါ ကဘၣ်ဆိၣ်ဂ့ၤဆိၣ်ဝါ အိၣ်ဆူၣ်အိၣ်ချ့ဘၣ်မုာ်ဘၣ်ခုၣ် ပှဲၤဒီးယွၤအတၢ်ဆိၣ်ဂ့ၤ, မူဒီးမၤဘၣ်ဒံးယွၤအတၢ်ဖံးတၢ်မၤ, တၢ်လၢအဝဲမၤဝဲသ့ ဒီးတၢ်သ့တၢ်လၢ်လၢအိၣ်ဒီးအီၤ လၢကစၢ်ယွၤဟ့ၣ်န့ၢ်သါအီၤန့ၣ်ဒီး မၤလၤကပီၤတ့ၢ်လံကစၢ်ယွၤအဂ့ၤဒီးအဂ့ၤကတၢၢ်အသိး, ကစၢ်ယွၤကစိာ်ဆှၢခီဖျိဒံးပသရၣ်မုၣ်ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့, ဘၣ်ဆိၣ်ဂ့ၤဆိၣ်ဝါလၢယွၤ, ကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ်ကသ့ ဆိၣ်ဂ့ၤက့ၤပသရၣ်မုၣ်, ဒီးဆိၣ်ဂ့ၤက့ၤဘၣ်စ့ၢ်ကီးဖိမုၣ်ဖိခွါခံဂၤ လၢကစၢ်ယွၤဆိၣ်ဂ့ၤဒီးဟ့ၣ်န့ၢ်သါအီၤ, ကဒိၣ်ထီၣ်လၢနီၢ်ခိနီၢ်သးဒိၣ်ထီၣ်ဒ်တၢ်ဘၣ်ယွၤအသးဒီးပှၤကညီအသးဒီး ကအိၣ်ဆူၣ်အိၣ်ချ့ ကပှဲၤဂံၢ်ပှဲၤဘါ, ဒီးကမ့ၢ်ဖိတဖၣ်လၢ မုၢ်တနံၤကဲထီၣ်ဘၣ်စ့ၢ်ကီးပှၤကူၣ်ဘၣ်ကူၣ်သ့ ပှၤကူၣ်ပှၤနၢ်ပှၤလုၢ်ဒိၣ်ပှ့ၤဒိၣ်, မၤလၤမၤကပီၤဘၣ်ဒံးကစၢ်သးဘိယွၤလၢအတၢ်အိၣ်မူပူၤကသ့ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဖံဖုမိၢ်ပၢ်သ့ၣ်တဖၣ်လၢမုၢ်တံၢ်ပှၢ်ထီၣ်အဆၢကတီၢ်, ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒီးဟ့ၣ်ဘၣ်စ့ၢ်ကီးနီၢ်ခိဂံၢ်ဘါသးဂံၢ်ဘါလၢလၢပှဲၤပှဲၤ ကိးဂၤဒဲးစ့ၢ်ကီးန့ၣ်တက့ၢ်. ဒီပုၢ်ဒီဝဲၢ်လၢဘၣ်ထွဲဒီးကိးဂၤဒဲးခံခီယၢ်ခီလၢာ်, လၢတၢ်သးခုကစီၣ်တၢ်ဖံးတၢ်မၤအပူၤတနီၤ, လၢတၢ်လုၢ်အီၣ်နီၢ်ခိသးသမူတၢ်ဖံးတၢ်မၤတဂၤလၢအကျဲအကျိၤကီးဒၣ်စုာ်စုာ်, စးကွၢ်က့ၤအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤတက့ၢ်. ပၢ်ယွၤဧၢ, ဒ်နကတဲာ်ကတီၤတ့ၢ်လံတၢ်ဆိၣ်ဂ့ၤဆိၣ်ဝါ လၢတနံၤအံၤတၢ်မူလၢပကလဲၤခီဖျိအီၤစ့ၢ်ကီးန့ၣ်ဒီး ပအိၣ်စ့ၢ်ကီးဒီး ပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် လၢတၢ်ပာ်ဖှိၣ်ထီၣ်သကိးသး လၢတၢ်သးတဖျၢၣ်ဃီ ဘိၣ်ဘံဘါထုကဖၣ်စ့ၢ်ကီးဝဲဒၣ်လၢ တၢ်အိၣ်ဖှိၣ်ဖိတဂၤဘၣ်တဂၤ လၢလီၢ်ယံၤမ့ၢ်ဂ့ၤ လၢလီၢ်ဘူးမ့ၢ်ဂ့ၤ လၢတၢ်လီၢ်အါပူၤအါတီၤမ့ၢ်ဂ့ၤ တဂၤဘၣ်တဂၤ တနွံတဘျီန့ၣ်န့ၣ်ဒီး တၢ်ထံၣ်လိာ်သကိးသး အိၣ်ဒီးတၢ်ထုကဖၣ်ဆၢဂ့ၤဆၢဝါဘိၣ်ဘံက့ၤဝဲဒၣ် တၢ်အိၣ်ဖှိၣ်ဖိတဖၣ်အသိး တနံၤညါအံၤစ့ၢ်ကီးဆိၣ်ဂ့ၤက့ၤ ပခိၣ်ပနၢ်သ့ၣ်တဖၣ်လၢတၢ်ပာ်ဖှိၣ်ထီၣ်သကိးသးလၢတၢ်ဘူၣ်သကိးဘါသကိးယွၤစ့ၢ်ကီး ကစၢ်ကအိၣ်ဒီးအီၤဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤတက့ၢ်. တုၤလၢဟါဆၢကတီၢ်ပအိၣ်စ့ၢ်ကီးဒီး သးစၢ် သူၣ်ဘီၣ်သးစၢ်သ့ၣ်တဖၣ် တၢ်ထံၣ်လိာ်သကိးသး ဒီးတၢ်မၤလိကစၢ်ယွၤအကလုၢ်ကထါ လံာ်စီဆှံမ့ၢ်ဂ့ၤ, ဒီးဒ်န့ၣ်အသိးပအိၣ်စ့ၢ်ကီးဒ်ဒီး ကရူၢ်ဖိသ့ၣ်တဖၣ် လၢတၢ်မၤလိယွၤအကလုၢ်ကထါ home cell သ့ၣ်တဖၣ်မ့ၢ်ဂ့ၤ, ပသရၣ်ဒိၣ်နီၢ်ကစၢ်ဒၣ်ဝဲအိၣ်ဒီးတၢ်သုးတၢ်ကျဲၤသ့ၣ်တဖၣ် လၢတၢ်လီၢ်အါပူၤအါတီၤစ့ၢ်ကီးန့ၣ်လီၤ. အဃိဒီးကရူၢ်ဖိသ့ၣ်တဖၣ် ဒီးပသရၣ်သ့ၣ်တဖၣ်လၢဟ့ၣ်ခီဟ့ၣ်နီၤယွၤအကလုၢ်ကထါ ကစၢ်ယွၤအစိကမီၤကအိၣ်ဒီးအီၤဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ဒီးခီဖျိလၢပမၤလိဟံးန့ၢ်သးအတၢ်ဂံၢ်တၢ်ဘါ အီၣ်ဘၣ်ယွၤအကလုၢ်ကထါဒ်သိးအဃိဒီး ပကမ့ၢ်ကစၢ်ဖိမုၣ်ဖိခွါအပျဲၢ်အဘီၣ်သ့ၣ်တဖၣ်လၢဒိၣ်တုာ်ခိၣ်ပှဲၤလၢနီၢ်ခိနီၢ်သး မူမၤယွၤအတၢ်ဖံးတၢ်မၤ ဒီးကဲထီၣ်ဘၣ်စ့ၢ်ကီးဒ်ပှၤအုၣ်သးအဂ့ၤကတၢၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်သးဘိယွၤဧၢ, ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပပိာ်မုၣ်ကရၢအတၢ်လဲၤတနံၤညါအံၤ လၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိဒီး ပအိၣ်စ့ၢ်ကီးဒီးပခိၣ်ပနၢ်သ့ၣ်တဖၣ်လၢမူဒီးမၤတ့ၢ်လံတၢ်သးခုကစီၣ်တၢ်ဖံးတၢ်မၤ ဟ့ၣ်လီၤပာ်စီဆှံတ့ၢ်လံအသးအသိးန့ၣ်ဒီး ဝဲၤကျိၤတကျိၤအံၤစ့ၢ်ကီးန့ၣ်ဒီး ပအိၣ်စ့ၢ်ကီးဒီးတၢ်တိာ်အါမးဒီးအိၣ်စ့ၢ်ကီးဒီးတၢ်ဖံးတၢ်မၤတမံၤဘၣ်တမံၤလီၤ. အဃိဒီးပနာ်သပှၢ်ကတၢၢ်ဆၢဂ့ၤလၢ တၢ်ထုကဖၣ်ထးသွဲမ့ၢ်ဂ့ၤ, ဒီးဒ်န့ၣ်အသိးတၢ်ဖးသကိးလံာ်စီဆှံယွၤအကလုၢ်ကထါမ့ၢ်ဂ့ၤ, ခံလါတဘျီတၢ်ဒုးတၢ်အီၣ်ဘါထုကဖၣ်, ဒီးဒ်န့ၣ်အသိး တနွံတဘျီစ့ၢ်ကီးန့ၣ်န့ၣ်ဒီး ခိၣ်နၢ်သ့ၣ်တဖၣ်ပာ်ဖှိၣ်ထီၣ်သကိးသး အိၣ်ဒီးတၢ်ဘိၣ်ဘံဘါထုကဖၣ်စ့ၢ်ကီး ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်သ့ၣ်တဖၣ်အသိးန့ၣ်ဒီး ပခိၣ်ပနၢ်သ့ၣ်တဖၣ်လၢအကျဲဒၣ်ဝဲဒီးလၢအဝဲၤကျိၤဒၣ်ဝဲန့ၣ်ဒီး ကျဲးစၢးသကိးဝဲအဂ့ၤကတၢၢ်အသိး ခိၣ်နၢ်ကိးဂၤဒဲးကမၤသကိးတၢ်ဃုာ်ဒီးကရူၢ်ခိၣ်နၢ်သ့ၣ်တဖၣ် ကရူၢ်ဖိလံၤတဖၣ်ကိးဂၤဒဲး ပကမူဒီးမၤသကိးဘၣ်တၢ်သးခုကစီၣ်တၢ်ဖံးတၢ်မၤ ကဲထီၣ်ဒ်တၢ်ဆိၣ်ဂ့ၤကျဲးစၢးတၢ်အုၣ်သးအဂ့ၤကတၢၢ်ကသ့ဝဲအဂီၢ် ဆိၣ်ဒီးမၤစၢၤက့ၤန့ၣ်တက့ၢ်. ပအိၣ်စ့ၢ်ကီးဒီးသးစၢ်ဝဲၤကျိၤ ပခိၣ်ပနၢ်သ့ၣ်တဖၣ်လၢဟ့ၣ်လီၤပာ်စီဆှံတ့ၢ်လံအသးအသိးန့ၣ်ဒီး ပပုၢ်ဒ့ခွါသရၣ်ဟ့ၣ်သါ ကစၢ်ယွၤဆိၣ်ဂ့ၤတ့ၢ်လံအီၤ ကစၢ်ယွၤသူတ့ၢ်လံအီၤ ဘီမုၢ်တၢ်သးခုကစီၣ်တၢ်ဖံးတၢ်မၤအသိးန့ၣ်ဒီး ဒ်တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်အိၣ်ဒီးတၢ်ရဲၣ်တၢ်ကျဲၤတၢ်တိာ် 2025 နံၣ် Jubilee အိၣ်စ့ၢ်ကီးဒီးတၢ်ပာ်ဂၢၢ်ပာ်ကျၢၤက့ၤအီၤလၢတၢ်အိၣ်ဖှိၣ်သရၣ်သဃဲၤအသိးန့ၣ်ဒီး တၢ်ရဲၣ်တၢ်ကျဲၤတမံၤအံၤစ့ၢ်ကီးန့ၣ် ကကဲထီၣ်လိၣ်ထီၣ်ဝဲ လၢယွၤအလၤကပီၤအဂီၢ်ကသ့ ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဆိၣ်ဂ့ၤက့ၤဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် လၢတၢ်မၤသကိးတၢ်အပူၤစ့ၢ်ကီးတဂၤဒီးတဂၤ ကမၤသကိးတၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး တၢ်လဲၤလၢညါလိာ်သးတဂၤဘၣ်ဒီးကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒီးဒ်န့ၣ်အသိးလီၤ ဖိမုၣ်ဖိခွါသူၣ်ဘီၣ်သးစၢ်တနီၤ လၢအလဲၤဃုဖံးဃုမၤလၢထံဂုၤကီၢ်ဂၤ စ့ၢ်ကီးန့ၣ် အိၣ်ဝဲစ့ၢ်ကီးန့ၣ်လီၤ. တနီၤဒုးဖံးဘၣ်မၤဘၣ်တၢ်ကစီဒီလီၤ. တနီၤဒုးန့ၣ်န့ၣ် အတၢ်ဖံးတၢ်မၤတအိၣ်ဘၣ်အဃိဒီး ပဃ့ညါလၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ မ့ၢ်အိၣ်ယံၤဒီးမိၢ်ပၢ်ခိၣ်နၢ် ဒီးတၢ်အိၣ်ဖှိၣ်ဘၣ်ဆၣ်သနာ်က့ဒီး ကမ့ၢ်ပှၤသ့ၣ်တဖၣ်လၢအိၣ်ဘူးဒီးယွၤ, ကမ့ၢ်ပှၤသ့ၣ်တဖၣ်လၢရ့ဒီးယွၤ ပာ်ဒိၣ်ယွၤလၢအတၢ်ဖံးတၢ်မၤအပူၤ, ဒီးကဖံးဘၣ်မၤဘၣ်တၢ်, ဒီးကဘၣ်ဆိၣ်ဂ့ၤဆိၣ်ဝါလၢယွၤကသ့ဝဲအဂီၢ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်ဆိၣ်ဂ့ၤ လၢဖိမုၣ်ဖိခွါသူၣ်ဘီၣ်သးစၢ်လၢလဲၤဃုဖံးဃုမၤ လၢပှၤဂၤထံကီၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးန့ၣ် မိၢ်ပၢ်သူၣ်က့သးပှၢ်သ့ၣ်တဖၣ်လၢဘူၣ်ထီၣ်ဘါထီၣ်ကစၢ်သးဘိယွၤ အိၣ်လၢယွၤအဂၢၢ်ပူၤကိးဂၤဒဲးစ့ၢ်ကီးန့ၣ်တက့ၢ်. ပထံၣ်ဘၣ်လၢပပၢ်သရၣ်ဒိၣ်စိ ထီဘိမ့ၢ်ပှၤတဂၤလၢအိၣ်လၢယွၤအဂၢၢ်ပူၤ ဒီးဘူၣ်ထီၣ်ဘါထီၣ်ကစၢ်သးဘိယွၤလီၤ. ပထံၣ်ဘၣ်လၢအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့မၤယွၤတၢ်ဖံးတၢ်မၤ တတ့ၢ်စၢ်လီၤအသးဘၣ်. ကျဲးစၢးဝဲအဂ့ၤကတၢၢ်အသိး ကစၢ်ယွၤကဆိၣ်ဂ့ၤဆိၣ်ဝါအီၤ ဒုးအိၣ်ဆူၣ်အိၣ်ချ့အီၤ, ဒီးလၢနဘီနမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ လဲၤတၢ်က့ၤတၢ် စံၣ်တဲၤတဲလီၤတၢ်ဟ့ၣ်ဂံၢ်ဟ့ၣ်ဘါ တဘျီဘၣ်တဘျီ ကစၢ်စိမိကအိၣ်ဒီးအီၤ, ဒီးကစၢ်ယွၤကသူဒံးအီၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်တက့ၢ်. ပမိၢ်သရၣ်မုၣ်နီၢ်ကစၢ်ဒၣ်ဝဲအိၣ်ဒီးနီၢ်ခိတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ် လၢဘၣ်လဲၤခီဖျိတူၢ်ဘၣ်ဝဲစ့ၢ်ကီးန့ၣ်လီၤ. မ့ၢ်နီၢ်ခိတၢ်ဂံၢ်စၢ်ဘါစၢ်တၢ်ဆူးတၢ်ဆါအဃိဒီး ပဃ့ကညးလၢကစၢ်ကတဲာ်ကတီၤက့ၤ ကသံၣ်ကသီလၢဘၣ်တၢ်စူးကါလၢအဂီၢ် တဘျီဘၣ်တဘျီန့ၣ်န့ၣ်ဒီး ကအိၣ်ဒီးတၢ်ဂံၢ်တၢ်ဘါ ဒီးကအိၣ်ဆူၣ်အိၣ်ထီၣ်က့ၤဝဲ, ကမၤန့ၢ်က့ၤနီၢ်ခိဂံၢ်ဘါသးဂံၢ်ဘါ လၢကမူဒီးကလဲၤဒံးတၢ်ဆူညါ လဲၤခီဖျိဒံးမုၢ်နံၤမုၢ်သီဆူညါလဲၤသကိးတၢ်, ဒီးမူသကိးလဲၤသကိးဘၣ်ဒံးဝဲဒၣ်အဃိဒီး ဖိလံၤတဖၣ်ကသ့န့ၣ်ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပ auntie နီၢ်လူအနီၢ်ကစၢ်ဒၣ်ဝဲစ့ၢ်ကီးလီၤ. ပသ့ၣ်ညါစ့ၢ်ကီးလၢမ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤ လၢအိၣ်မူကဲဒိဂ့ၤတဲာ်ဘၣ် လၢပဝဲဖိလံၤတဖၣ်အဂီၢ် ကိးဆၢကိးကတီၢ်ဒဲး ကိးဂီၤဒဲး လၢယွၤအဂၢၢ်ပူၤ အိၣ်ဒီးတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအသိး ကစၢ်ယွၤကဆိၣ်ဂ့ၤဆိၣ်ဝါအီၤ ဟ့ၣ်ဘၣ်စ့ၢ်ကီးနီၢ်ခိဂံၢ်ဘါသးဂံၢ်ဘါဃုာ်ဒီး ဖိမုၣ်ဖိခွါဖိလံၤပှၤလၢဘၣ်ထွဲဒီးကိးဒူၣ်ကိးဂၤဒဲး တဂၤလၢအတၢ်ဖံးတၢ်မၤလၢအတၢ်အိၣ်တၢ်ဆိးလီၤဒၣ်စုာ်စုာ် ကစၢ်ကွၢ်က့ၤ ဆိၣ်ဂ့ၤဆိၣ်ဝါက့ၤ အတၢ်တိာ်တၢ်မုၢ်လၢ်ကိးမံၤဒဲး ကစၢ်ယွၤကလူလီၤတၢ်ဆိၣ်ဂ့ၤဆိၣ်ဝါဒီး မၤပှဲၤက့ၤတၢ်လၢအလိၤကြၢးဒီးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီး ဖံဖံလၢာ်သီ လၢမုၢ်တံၢ်ပှၢ်တီၤဆၢကတီၢ်ကစၢ်ကွၢ်က့ၤအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအလိၤကြၢးဒီးအီၤ ကစၢ်ယွၤကလူလီၤဂာ်လီၤက့ၤတၢ်ဆိၣ်ဂ့ၤဆိၣ်ဝါဒီး မၤပှဲၤက့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအလိၤကြၢးဒီးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပသ့ၣ်ညါလၢ ပပုၢ်ဒ့ခွါတူလ့ဒီးအမါသးဘိ စ့ၢ်ကီးန့ၣ်န့ၣ်ဒီးလၢယွၤအမဲာ်ညါ လၢယွၤအခီၣ်ထံးမဲာ်ညါထီဘိမ့ၢ်ပှၤတဂၤလၢ ပာ်ဒိၣ်ကစၢ်ယွၤ ဒီးသ့ၣ်ညါလၢကစၢ်သးဘိယွၤအသိး လၢတၢ်ဖံးတၢ်မၤတၢ်လဲၤတၢ်က့ၤအပူၤစ့ၢ်ကီး ကစၢ်ကွၢ်က့ၤအီၤ ဆိၣ်ဂ့ၤဆိၣ်ဝါက့ၤအီၤ လၢတၢ်ဘူၣ်သကိးဘါသကိးယွၤဝံၤ အိၣ်ဒီးတၢ်လဲၤတၢ်က့ၤလၢသိလ့ၣ်အဃိဒီး ကစၢ်ယွၤဧၢ လၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိဒီး မ့ၢ်ခိၣ်နၢ်သ့ၣ်တဖၣ်လၢ ပာ်ဒိၣ်ကစၢ်ယွၤ ဒီးကဲထီၣ်စ့ၢ်ကီးဒိၣ်ထီၣ်ထီလၢပဝဲဖိလံၤတဖၣ်အဂီၢ်သတးဒီး ဆၢဂ့ၤဆၢဝါဘါထုကဖၣ်စ့ၢ်ကီး လၢဟံၣ်ဖိဃီဖိကဘၣ်ဆိၣ်ဂ့ၤဆိၣ်ဝါ ဘၣ်ထွဲရမုၢ်သကိးသးဒီးခိၣ်နၢ် ပှၤဘၣ်မူဘၣ်ဒါခဲလၢာ် ကမ့ၢ်တၢ်ဘၣ်ထွဲလဲစ့ၢ်ကီး တၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး မူသကိးလဲၤသကိးတၢ် ဃုာ်ဒီးဖိမုၣ်ဖိခွါလၢကစၢ်ယွၤဆိၣ်ဒီးဟံၣ်န့ၢ်သါကိးဂၤဒဲး ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ ကဘၣ်ဆိၣ်ဂ့ၤဆိၣ်ဝါလၢယွၤန့ၣ်တက့ၢ်. ပတံၤတံၤတီၤ ဒီးမိၢ်ပၢ်မံၤပှၢ်ခံနဲ ဒီးဖိမုၣ်ဖိခွါဖိလံၤလၢဘၣ်ထွဲဒီးအီၤဃုာ်ဒီးပသရၣ်မုၣ်နီၢ်ကစၢ်ဒၣ်ဝဲလၢတၢ်မၤသကိးတၢ် ကစၢ်ကွၢ်က့ၤအီ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ဟ့ၣ်ဘၣ်စ့ၢ်ကီးနီၢ်ခိဂံၢ်ဘါသးဂံၢ်ဘါ, ကဲထီၣ်စ့ၢ်ကီးတၢ်ဆိၣ်ဂ့ၤကျဲးစၢးတၢ်အုၣ်သးအဂ့ၤကတၢၢ် လၢတၢ်ဖံးတၢ်မၤတၢ်တိာ်ပာ်တမံၤလၢ်လၢ်အပူၤစ့ၢ်ကီးန့ၣ်ဒီး, ကမ့ၢ်တၢ်ဘၣ်ထွဲလဲၤဆှၢဒီးတၢ်အဲၣ်တၢ်ကွံတၢ်ဃူတၢ်ဖိးဒီးဘၣ်ဆိၣ်ဂ့ၤဆိၣ်ဝါလၢယွၤ, ဒီးစုထံၣ်တၢ်ဖံးတၢ်မၤလၢမၤဝဲကိးမံၤဒဲး ကဟဲစိာ်တၢ်ဘျုးတၢ်ဆိၣ်ဂ့ၤလၢယွၤကသ့န့ၣ်, ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပပုၢ်ဒ့မုၣ်သရၣ်မုၣ်မူအဲၣ်မူနီၢ်ကစၢ်ဒၣ်ဝဲစ့ၢ်ကီး ကစၢ်ကဆိၣ်ဂ့ၤအီၤ, ဟ့ၣ်ဘၣ်စ့ၢ်ကီးနီၢ်ခိဂံၢ်ဘါသးဂံၢ်ဘါလၢလၢပှဲၤပှဲၤ လၢသးသမူတၢ်လဲၤပူၤ ဒီးကလဲၤခီဖျိဘၣ်ဒံးမုၢ်နံၤမုၢ်သီသ့ၣ်တဖၣ်ဆူညါ, လၢယွၤအဂံၢ်ဘါ လၢယွၤအတၢ်ဆိၣ်ဂ့ၤကသ့န့ၣ် ပလိၣ်ဘၣ်စ့ၢ်ကီးကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဒ်န့ၣ်အသိးပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ် လၢမုၢ်တံၢ်ပှၢ်တီၤအဆၢကတီၢ်စ့ၢ်ကီးအိၣ်ဝဲလီၤ. မဟါကၢန့ၣ်ဒီး ပတံၤစတဲဆူပၢ်နီၢ်ကစၢ်ဒၣ်ဝဲအိၣ်လၢတၢ်ဆူးတၢ်ဆါအပူၤန့ၣ် ပတသ့ၣ်ညါဘၣ်. ဒီးပမ့ၢ်ဒၣ်ပတၢ်လီၤတူာ်လီၤကာ်ဂံၢ်စၢ်ဘါစၢ်လီၤ. ဘါထုကဖၣ်ဆၢဂ့ၤဆၢဝါစ့ၢ်ကီးလၢပတံၤနီၢ်ကစၢ်ဒၣ်ဝဲခဲအံၤန့ၣ်န့ၣ်ဒီး ကစၢ်အဘျုးဖှိၣ်အဃိဒီးဟဲဒီး ဘူၣ်သကိးဘါသကိးယွၤလၢဂီၤထၢၣ်သၢတၢ်ဘူၣ်တၢ်ဘါတုၤဝဲအဃိဒီး ပစံးဘျုးက့ၤကစၢ် လၢမၤပှဲၤက့ၤတၢ်ဂံၢ်တၢ်ဘါလၢအလိၤကြၢးဒီးအဃိဒီး ပဆၢဂ့ၤဆၢဝါက့ၤအီၤ လၢကစၢ်ကဆိၣ်ဂ့ၤဒံးအီၤဒီးဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကအိၣ်မူလဲၤခီဖျိဘၣ်ဒံးမုၢ်နံၤမုၢ်သီဆူညါလၢယွၤအလၤကပီၤအဂီၢ်ကသ့န့ၣ် မၤစၢၤန့ၣ်တက့ၢ်. ညါဘိစ့ၢ်ကီးန့ၣ် ပသ့ၣ်ညါလၢမ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤ လၢအဆၢရ့ဒီးယွၤဆၢအိၣ်ဘူးလၢကစၢ်အခီၣ်ထံးမဲာ်ညါ, နီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီးဘၣ်အိၣ်စ့ၢ်ကီးဒီး ဃံသ့ၣ်တဖၣ်, ပျိၢ်ဃံသ့ၣ်တဖၣ်လၢအတဲာ်ထီၣ်, ဒီးတဘျီဘျီန့ၣ်ဆါ, ဒီးခီၣ်က့ၤဒံးစ့ၢ်ကီးန့ၣ်န့ၣ် တကံဝဲစ့ၢ်ကီးအိၣ်န့ၣ်လီၤ. တဘျီဘျီန့ၣ် ဘၣ်တူၢ်ဝဲကီခဲကစီဒီလၢအဂီၢ်လီၤ. အဃိဒီးပဃ့ညါလၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢပညါဘိ, ကစၢ်ယွၤကမၤပှဲၤက့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအလိၤကြၢးဒီးအီၤ, ဃုာ်ဒီး ပတံၤနီၢ်ကစၢ်ဒၣ်ဝဲအိၣ်ဒီးမဲာ်ချံတၢ်ဂံၢ်စၢ်ဘါစၢ်လၢမၤတံာ်တာ်အီၤလီၤ. ဃ့ညါလၢကစၢ်သးဘိယွၤကဆိၣ်ဂ့ၤဆိၣ်ဝါအီၤ ကတဲာ်ကတီၤက့ၤတၢ်ဂံၢ်တၢ်ဘါလၢအလိၤကြၢးဒီးအီၤ, လၢတၢ်သိၣ်လိဖိလံၤတဖၣ်စ့ၢ်ကီးအပူၤန့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒီး ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ကစၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒံးဒီး ပနီၢ်ဘဲနီၢ်ကစၢ်ဒၣ်ဝဲလီၤ. လၢနီၢ်ခိတၢ်ဂံၢ်စၢ်ဘါစၢ် လၢကလံၤတၢ်ဆါဒၣ်လဲာ်န့ၣ်ဒီး ပသ့ၣ်ညါလၢရ့ဒီးယွၤ ပာ်ဒိၣ်ယွၤလၢတၢ်အိၣ်မူပူၤအသိးန့ၣ်ဒီး ကစၢ်ယွၤကစိာ်ဆှၢခီဖျိစ့ၢ်ကီးဒံးအီၤမုၢ်နံၤမုၢ်သီဆူညါလၢကဘၣ်လဲၤခီဖျိဝဲ, ဃုာ်ဒီးဖိမုၣ်ဖိခွါလံၣ်မုၣ်လံၣ်ခွါလၢဘၣ်ထွဲဒီးကိးဂၤဒဲးလၢလီၢ်ယံၤလီၢ်ဘူးကဘၣ်ဆိၣ်ဂ့ၤဆိၣ်ဝါလၢယွၤကသ့န့ၣ် မၤစၢၤန့ၣ်တက့ၢ်. ပသ့ၣ်ညါလၢပအိၣ်စ့ၢ်ကီးဒီးပညါ တံၤဖးဝ့ၢ်ဖိအမါနီၢ်ကစၢ်ဒၣ်ဝဲစ့ၢ်ကီး ပသ့ၣ်ညါလၢတၢ်လဲၤခီဖျိမ့ၢ်ဒ်လဲၣ်ဘၣ်ဆၣ်သနာ်က့ဒီးလၢယွၤအခီၣ်ထံးမဲာ်ညါ မ့ၢ်ပှၤလၢအရ့ဒီးယွၤပာ်ဒိၣ်ယွၤအသိး ဆိၣ်ဂ့ၤဘၣ်စ့ၢ်ကီးအီၤတက့ၢ်. ဟ့ၣ်ဘၣ်စ့ၢ်ကီးနီၢ်ခိဂံၢ်ဘါသးဂံၢ်ဘါတၢ်လၢအလိၤကြၢးဒီးအီၤ, ကစၢ်ယွၤကလူလီၤဂာ်လီၤက့ၤတၢ်ဆိၣ်ဂ့ၤဆိၣ်ဝါဒီးမၤပှဲၤက့ၤတၢ်လၢအလိၤကြၢးဒီးအီၤဃုာ်ဒီး ပတံၤနီၢ်ကစၢ်ဒၣ်ဝဲကလံၤတၢ်ဆါလၢဘၣ်တူၢ်ဘၣ်လဲၤခီဖျိဝဲလၢအါနံၣ်အါလါကတီၢ် လၢလီၢ်မံခိၣ်ဒၣ်လဲာ်န့ၣ်န့ၣ်ဒီး ဘၣ်ဆ့ၣ်နီၤမံနီၤတသ့ဒၣ်လဲာ်အိၣ်ဝဲလီၤ. အဃိဒီးပဃ့ညါလၢကစၢ်ကတဲာ်ကတီၤက့ၤတၢ်အဂ့ၤဒီးအဂ့ၤကတၢၢ်လၢအဂီၢ်ဃုာ်ဒီး ဖိမုၣ်ဖိခွါလၢကဆိၣ်ဂ့ၤဆိၣ်ဒီးဟံးန့ၢ်သါကိးဂၤဒဲးကအိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါလၢယွၤန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ညါမိၢ်နီၢ်ကစၢ်ဒၣ်ဝဲလီၤ. ပသ့ၣ်ညါစ့ၢ်ကီးလၢမ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤ လၢမ့ၢ်ပှၤတဂၤလၢတူၢ်လိာ်စ့ၢ်ကီးကရူၢ်တၢ်မၤလိကစၢ်ယွၤအကလုၢ်ကထါလၢဟံၣ် ဒီးဒိးန့ၢ်ဘၣ်စ့ၢ်ကီးတၢ်ဘျုးတၢ်ဆိၣ်လၢယွၤအသိးန့ၣ် ဖိလံၤလၢဘၣ်ထွဲဒီးကိးဂၤဒဲး လၢတၢ်ဖံးတၢ်မၤလီၢ်လၢသ့ၣ်တၢ်မၤလီၢ် ကစၢ်ကွၢ်က့ၤဒီးဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ဃုာ်ဒီးစးကတ့ၢ်မိၢ်လၢနီၢ်ခိတၢ်ဆူးတၢ်ဆါ ကလံၤတၢ်ဆူးတၢ်ဆါလၢမၤတံာ်တာ်အီၤ, ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါဒီးဒုးအိၣ်ဆူၣ်အိၣ်ချ့ထီၣ်က့ၤအီၤ, ကသ့န့ၣ်မၤစၢၤန့ၣ်တက့ၢ်. ဆိၣ်ဂ့ၤက့ၤ ပညါစီၤပြံမိၢ်နီၢ်ကစၢ်ဒၣ်ဝဲ မ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤလီၤ. မ့ၢ်ပှၤတဂၤလၢအဲၣ်ယွၤပျံၤယွၤပာ်ဒိၣ်ယွၤအိၣ်လၢယွၤအဂၢၤပူၤထီဘိလီၤ. ဆၢဂ့ၤဆၢဝါဘိၣ်ဘံဘါထုကဖၣ်စ့ၢ်ကီးလၢဖိမုၣ်ဖိခွါ ဟံၣ်ဖိဃီဖိဒူၣ်ဖိထၢဖိတဖၣ်ကိးဂၤဒဲး လၢသ့ၣ်တၢ်မၤလီၢ်လၢတၢ်ဖံးတၢ်မၤအပူၤဃုာ်ဒီးဆၣ်ဖိကီၢ်ဖိလၢမၢအီၣ်ဆၢအီၣ်ဝဲကိးဒူၣ်ဒဲး ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ဃုာ်ဒီးလံၤမုၣ်လံၤခွါကိးဂၤဒဲးစ့ၢ်ကီး ကစၢ်ကွၢ်က့ၤဆိၣ်ဂ့ၤဆိၣ်ဝါဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး မုၢ်မဆါတနံၤအံၤ ပတၢ်လဲၤခီဖျိမ့ၢ်ကီမ့ၢ်ခဲဘၣ်ဆၣ်သနာ်က့ဒီး ပသ့ၣ်ညါလၢ ကစၢ်ယွၤအတၢ်ဆိၣ်ဂ့ၤ ကစၢ်ယွၤအဘျုးအဖှိၣ်န့ၣ် တလဲၤပူၤလဲၤသဒၣ်ကွံာ်ပှၤဘၣ်. ပအိၣ်စ့ၢ်ကီးဒံးဒီး ပတၢ်ကဟုကယာ်အကၠိဖိသ့ၣ်တဖၣ် လၢ အိၣ်သူၣ်လီၤဆီလီၤအသး ဒီးမူဒီးလဲၤဒံးတၢ်, ဒီးပသရၣ်မုၣ်ကၠိခိၣ်နီၢ်ကစၢ်ဒၣ်ဝဲလၢတၢ်ဟ့ၣ်လီၤသးလၢတၢ်မၤသကိးတၢ်အပူၤစ့ၢ်ကီးန့ၣ်ဒီး တဘျီတဘျီစ့ၢ်ကီးန့ၣ်န့ၣ် တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်ဒုးကအိၣ်လီၤ. ဘၣ်ဆၣ်သနာ်က့ဒီး ဒ်မ့ၢ်ခိၣ်နၢ်တဂၤလၢအဲၣ်တ့ၢ်လံတၢ်သးခုကစီၣ်တၢ်ဖံးတၢ်မၤ, ဒီးအဲၣ်တ့ၢ်လံဖိလံၤသ့ၣ်တဖၣ်လၢတၢ်ဘၣ်ထွဲဒီးဖိလံၤတဖၣ်စ့ၢ်ကီးန့ၣ်ဒီး မ့ၢ်ခိၣ်နၢ်တဂၤလၢ ကျဲးစၢးတၢ်အဂ့ၤကတၢၢ်အသိး ကစၢ်ယွၤကဆိၣ်ဂ့ၤဆိၣ်ဝါအီၤ ဃုာ်ဒီးဝၤသးဘိလၢဘၣ်ထွဲဒီးမ့ၢ်ဂ့ၤ, ဖိမုၣ်ဖိခံဂၤလၢကဆိၣ်ဂ့ၤဆိၣ်ဒီးဟံးန့ၢ်သါမ့ၢ်ဂ့ၤ ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ ကဘၣ်ဆိၣ်ဂ့ၤဆိၣ်ဝါလၢယွၤ, ဒီးပှၤလၢမၤသကိးတၢ်ဖိမုၣ်မူဘှံးနီၢ်ကစၢ်ဒၣ်ဝဲစ့ၢ်ကီး ဒ်မ့ၢ်ပှၤသးစၢ်တဂၤအသိး လၢတၢ်မၤသကိးတၢ် တၢ်ဘၣ်ထွဲမၤသကိးသးတဂၤဘၣ်တဂၤ အိၣ်ဒီးတၢ်တၢၣ်ပီၣ်တၢၣ်ဖးဖံးသကိးမၤသကိး, ဒီးလၢတၢ်ဘၣ်ထွဲဒီးဖိလံၤတဖၣ်စ့ၢ်ကီးန့ၣ်ဒီး ဖိလံၤတဖၣ်န့ၣ် အါတက့ၢ်မ့ၢ်ဒၣ်ပှၤသးစၢ်သ့ၣ်တဖၣ်အဃိဒီး လၢတၢ်မၤလိမၤဒိးအပူၤစ့ၢ်ကီးန့ၣ်ဒီး ကမ့ၢ်ဖိတဖၣ်လၢကျဲးစၢးတၢ်အဂ့ၤကတၢၢ်, ဒီးတဘျီဃီကမ့ၢ်ပှၤမၤလိတၢ်ကၠိဖိသ့ၣ်တဖၣ်လၢအိၣ်ဒီးတၢ်တိာ်တၢ်မုၢ်လၢ် တၢ်သးစဲ လၢတၢ်ကူတၢ်ကူၣ်ဘၣ်ကူၣ်သ့အဃိန့ၣ်ဒီး သုတမ့ၢ်ပှၤသ့ၣ်တဖၣ်လၢ မၤလၢာ်ဂီၤကလီကလီတၢ်ဆၢကတီၢ်တဂ့ၤ, ကကျဲးစၢးတၢ်အဂ့ၤကတၢၢ်, ဒီးတနံၤညါအံၤစ့ၢ်ကီးန့ၣ် တနီၤန့ၣ်ကဘၣ်နုာ်လီၤဆူတၢ်ဒိးစဲးအဆၢကတီၢ်အဃိဒီး စးကွၢ်က့ၤအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ လၢတၢ်မၤလိတသီဘၣ်တသီအပူၤ ဒီးလၢတၢ်နုာ်လီၤဆူတၢ်ဒိးစဲးအပူၤစ့ၢ်ကီး ခီဖျိလၢယွၤအဘျုးအဖှိၣ်အဃိဒီး ကမ့ၢ်ပှၤသ့ၣ်တဖၣ်လၢ အစံးဆၢတၢ်ဘၣ် ဒီးကကျဲးစၢးတၢ်အဂ့ၤကတၢၢ်, ဒီးတနံၣ်အတၢ်မၤလိလၢကလဲၤခီဖျိမၤလိမၤဒိးဘၣ်ဝဲစ့ၢ်ကီးန့ၣ်ဒီး ကမၤလိမၤဒိးဘၣ်ဝဲအဂ့ၤဒီးအဂ့ၤကတၢၢ်ကသ့, ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤ ယွၤအတၢ်ဆှၢစ့ၢ်ကီး ဖိမုၣ်ဖိခွါတၢ်ကဟုကယာ်ကၠိဖိ ကိးဂၤဒဲးစ့ၢ်ကီး ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ ကဘၣ်ဆိၣ်ဂ့ၤဆိၣ်ဝါလၢယွၤန့ၣ် ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ထံတဘ့ၣ်ကီၢ်တဘ့ၣ်အံၤစ့ၢ်ကီးန့ၣ်လီၤ. တၢ်ဒုးတၢ်ယၤတဆိကတီၢ်ဒံးဝဲဘၣ်. ပသ့ၣ်ညါလၢတၢ်ဒုးတၢ်ယၤဆူၣ်ဝဲဒၣ်လၢတၢ်လီၢ်တနီၤနီၤန့ၣ်ဒီး ကဘီယူၤတ့ၢ်လီၤတၢ်, ဒီးဒ်န့ၣ်အသိး တၢ်ဒုးတၢ်ယၤကဲထီၣ် ဒီးထံဖိကီၢ်ဖိ ဒူဖိသဝီဖိသ့ၣ်တဖၣ် ဘၣ်သုးလီၢ်သုးကျဲ ဘၣ်ဟးထီၣ်ကွံာ်လၢဒူသဝီ, ဒီးဒ်န့ၣ်အသိးန့ၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲဒၣ်ဒီး ထံဖိကီၢ်ဖိသ့ၣ်တဖၣ် ဒူဖိသဝီဖိသ့ၣ်တဖၣ်အဃိဒီး ပဃ့ကညးလၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါအဂ့ၤဒီးအဂ့ၤကတၢၢ်, ခီဖျိလၢယွၤအတၢ်ဆိၣ်ဂ့ၤ ယွၤအတၢ်ကတဲာ်ကတီၤအဃိဒီး တုၤတၢ်ဆၢကတီၢ်ဘၣ်န့ၣ်န့ၣ်ဒီး တၢ်ခဲလၢာ်ကဘၣ်ဘျီးဘၣ်ဒါဘၣ်လီၢ်ဘၣ်စးဝဲ လၢယွၤအတၢ်သုးတၢ်ကျဲၤ ယွၤအတၢ်ဆိၣ်ဂ့ၤကသ့န့ၣ် မၤစၢၤန့ၣ်တက့ၢ်. ပပၢ်စီဆှံသးဘိယွၤဧၢ, ဒ်န့ၣ်အသိးပအိၣ်စ့ၢ်ကီးဒီး ပကီၢ်တဘ့ၣ်ဘၣ်တဘ့ၣ်လၢတၢ်မၤတၢ်သးခုကစီၣ်တၢ်ဖံးတၢ်မၤအပူၤ ပအိၣ်စ့ၢ်ကီးဒီးပကီၢ်ခိၣ်ကီၢ်နၢ်သ့ၣ်တဖၣ်, ကီၢ်ဖိကီၢ်လံၤသ့ၣ်တဖၣ်လၢတၢ်မၤသကိးတၢ်, ဒီးဒ်န့ၣ်အသိးကဝီၤခိၣ်နၢ်သ့ၣ်တဖၣ်လၢတၢ်မၤသကိးတၢ်အဃိဒီး ပဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢခိၣ်နၢ်သ့ၣ်တဖၣ်လၢတၢ်မၤသကိးတၢ်သးခုကစီၣ်တၢ်ဖံးတၢ်မၤ တဂၤလၢအဝဲၤကျိၤဒၣ်ဝဲစုာ်စုာ်န့ၣ်ဒီး ကမ့ၢ်ခိၣ်နၢ်တဖၣ်လၢဟ့ၣ်လီၤပာ်စီဆှံအသး အိၣ်ဒီးတၢ်ကူၣ်ထီၣ်ဖးလီၤဆိကမိၣ်ဆိကမး လၢပခရံာ်ဘီမုၢ်တၢ်သးခုကစီၣ်တၢ်လဲၤဆူညါအဂီၢ်စ့ၢ်ကီးန့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢတၢ်ကူၣ်ထီၣ်ဖးလီၤဆိကမိၣ်ဆိကမး တၢ်သုးတၢ်ကျဲၤတမံၤဘၣ်တမံၤကမ့ၢ်ဒၣ်ဝဲတၢ်ဟဲခီဖျိကစၢ်သးဘိယွၤအအိၣ်, ဒီးတၢ်ခဲလၢာ်ကဘၣ်ဘျီးဘၣ်ဒါဘၣ်လီၢ်ဘၣ်စး ဟီၣ်ခိၣ် တၢ်ဒုးတၢ်ယၤ မ့ၢ်တဆိတ့ၢ်ဘၣ်ဆၣ်သနာ်က့ဒီး ခရံာ်ဘီမုၢ်တၢ်သးခုကစီၣ်အံၤန့ၣ်န့ၣ်ဒီး သုတဂုၤလီၤအလီၢ်ခံတဂ့ၤ, ကမူထီၣ်ဂဲၤထီၣ် ကဒိၣ်ထီၣ်ထၢထီၣ် ကဂုၤထီၣ်ပသီထီၣ်တုၤလၢဝးက့ၤဟီၣ်ခိၣ်ဒၣ်လဲာ်စုကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်ယွၤဧၢ, ဒ်န့ၣ်အသိး ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ထံဒိၣ်နိယွၤ လၢတၢ်လီၢ်တနီၤနီၤန့ၣ် ခဲအံၤန့ၣ်န့ၣ် ပနၢ်ဟူဘၣ်စ့ၢ်ကီးလၢ ထံဒိၣ်အါမးလီၤ. အဃိဒီးပဃ့ကညးလၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ လၢကီၢ်တနီၤနီၤလၢဘၣ်လဲၤခီဖျိကွၢ်ဆၢၣ်မဲာ်ထံဒိၣ်နိယွၤသ့ၣ်တဖၣ်စ့ၢ်ကီးန့ၣ်ဒီး တၢ်ကီတၢ်ခဲတၢ်ကွၢ်ဆၢၣ်မဲာ်ဒုးအိၣ်ဝဲဒၣ်အါမးလီၤ. တၢ်စံၣ်ညီၣ်ဟဲခီဖျိလၢကျဲဒ်လဲၣ်ဒုးပနၢ်တပၢၢ်ဘၣ်အဃိဒီး ပဃ့ကညးလၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ ပဝဲလၢဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ် လုၢ်ဒိၣ်ပှ့ၤဒိၣ်လၢပကအိၣ်လၢယွၤအဂၢၢ်ပူၤသ့ၣ်တဖၣ်စ့ၢ်ကီးန့ၣ်ဒီး ပသုတသုးဆၢသုးကတီၢ်တဂ့ၤ, ပသုတကၢၣ်တကျူတဂ့ၤ, မ့မ့ၢ်တခီပကပှ့ၤက့ၤတၢ်ဆၢကတီၢ် ဒီးအိၣ်မူလၢယွၤအလၤကပီၤအဂီၢ် ဒီးအိၣ်မူလၢယွၤအဂၢၢ်ပူၤ ဒီးကဲထီၣ်စ့ၢ်ကီးတၢ်ဆိၣ်ဂ့ၤကျဲးစၢးတၢ်အုၣ်သးအဂ့ၤကတၢၢ်ကသ့ဝဲအဂီၢ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. တၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝးတရံးပှၤလီၤ. ဘၣ်ဆၣ်သနာ်က့ဒီးပနာ်သပှၢ်ကတၢၢ်စ့ၢ်ကီးလၢ ဒ်ပမ့ၢ်တ့ၢ်လံကစၢ်ယွၤအဖိမုၣ်ဖိခွါသ့ၣ်တဖၣ်အသိးန့ၣ်ဒီး လၢပသးသမူတၢ်လဲၤပူၤန့ၣ်ဒီး ပသုတမ့ၢ်ပှၤသ့ၣ်တဖၣ်လၢပာ်တ့ၢ်ယွၤတဂ့ၤ, ပကမ့ၢ်ပှၤသ့ၣ်တဖၣ်လၢပာ်ဒိၣ်သကိးကစၢ်ယွၤဒီးလဲၤခီဖျိမုၢ်နံၤမုၢ်သီသ့ၣ်တဖၣ်လၢယွၤအဂံၢ်ဘါယွၤအတၢ်ဆိၣ်ဂ့ၤန့ၣ်တက့ၢ်. ဒ်န့ၣ်အသိးလီၤ. ပသ့ၣ်နီၣ်လီၤဆီဒၣ်တၢ်ဒ် ပအိၣ်စ့ၢ်ကီးဒီးပတၢ်ဆါဟံၣ်ဆါဒၢးသ့ၣ်တဖၣ်, ပအိၣ်စ့ၢ်ကီးဒီး ပကသံၣ်သရၣ်သရၣ်မုၣ်သ့ၣ်တဖၣ် လၢတၢ်အံးထွဲကွၢ်ထွဲကဟုကယာ်က့ၤပှၤဆူးပှၤဆါသ့ၣ်တဖၣ်အပူၤအဃိဒီး ဆၢဂ့ၤဆၢဝါဘါထုကဖၣ်စ့ၢ်ကီးလၢပတၢ်ဆါဟံၣ်ဆါဒၢးကိးဖျၢၣ်ဒဲး, ဒီးပကသံၣ်သရၣ်သရၣ်မုၣ်သ့ၣ်တဖၣ်လၢတၢ်မၤသကိးတၢ် လၢတၢ်ဆါဟံၣ်ဆါဒၢးသ့ၣ်တဖၣ် စးကွၢ်က့ၤအီၤဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ဟ့ၣ်ဘၣ်စ့ၢ်ကီးနီၢ်ခိဂံၢ်ဘါသးဂံၢ်ဘါဒုးပဖျၢၣ်ဒီးထံကီၢ်တၢ်တီမၤတၢ်တၢ်ကိၢ်တၢ်ဂီၤ တၢ်ဘၣ်ယိၣ်သးအကလုာ်ကလုာ်န့ၣ်တက့ၢ်. ဒီးပှၤဘၣ်ဆူးဘၣ်ဆါဒုးအိၣ်ဝဲဒၣ်အါမံၤအါကလုာ်အါမံၤကစီဒီလီၤ. တနီၤလၢတၢ်ဆါဟံၣ်ဆါဒၢး, တနီၤလၢဟံၣ်လၢဃီ, တနီၤလၢတၢ်လီၢ်အါပူၤအါတီၤကစီဒီလီၤ. ဒီးပှၤဆူးပှၤဆါသ့ၣ်တဖၣ်န့ၣ် အိၣ်ဝဲစ့ၢ်ကီးဒီးတၢ်ဆါအါမံၤအါမံၤစ့ၢ်ကီးန့ၣ်လီၤ. ပနီၢ်ခိဒုးမ့ၢ်ဟီၣ်ခိၣ်အဃိန့ၣ်ဒီး ပအိၣ်ဒီးပသွံၣ်ပထံ, ပအိၣ်ဒီးပဖံးပညၣ်, ပအိၣ်ဒီးပထူၣ်ပပျၢ်သ့ၣ်တဖၣ် အဃိန့ၣ်န့ၣ်ဒီး တၢ်ဆူးတၢ်ဆါအိၣ်ဝဲဒၣ်အါမံၤအါကလုာ်လၢ ပဘၣ်လဲၤခီဖျိကွၢ်ဆၢၣ်မဲာ်လီၤ. ဘၣ်ဆၣ်သနာ်က့ဒီး ပမ့ၢ်ဆါလၢနီၢ်ခိဘၣ်ဆၣ်သနာ်က့ဒီး လၢနီၢ်သးန့ၣ် ပကအိၣ်ဆူၣ်အိၣ်ချ့ လၢပကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်အးလီၤသးလၢကစၢ်ယွၤအစုပူၤဒီး လဲၤခီဖျိသကိးမုၢ်နံၤမုၢ်သီသ့ၣ်တဖၣ်လၢယွၤအတၢ်ဆိၣ်ဂ့ၤယွၤအဘျုးအဖှိၣ်, ဒီးပကမ့ၢ်ပှၤသ့ၣ်တဖၣ်လၢတီဒီးကစၢ်သးဘိယွၤတုၤလၢတၢ်လၢတၢ်ပှဲၤတစုကသ့, မၤအါထီၣ်က့ၤပသးပါရမံၤတၢ်စူၢ်တၢ်နာ်, မၤပှဲၤက့ၤပသးဒီးသူၣ်စီသးဆှံ သူၣ်ကဆှီသးကဆှီ, ဒ်သိးပကကြၢးဒီးနတၢ်ဆိၣ်ဂ့ၤန့ၣ်တက့ၢ်. ပစံးဘျုးကစၢ်ယွၤလၢပထံၣ်လီၤက့ၤကဒီးပသးဒီးသရၣ်ဖျိဒီမါဝၤခံဂၤ လၢတၢ်သးခုကစီၣ်တၢ်ဖံးတၢ်မၤအပူၤလီၤ. အဝဲသ့ၣ်တဖၣ်စ့ၢ်ကီးအိၣ်ဒီးတၢ်တိာ်လၢကဘှီဒီးစ့ၢ်ကီးဝဲဒၣ် တၢ်သူၣ်ထီၣ်တဖျၢၣ်လၢကဘူၣ်သကိးဘါသကိးယွၤအဃိန့ၣ် ကစၢ်ယွၤကဆိၣ်ဂ့ၤဆိၣ်ဝါအီၤ တၢ်လဲၤဘူးလဲၤစ့ဒုးအိၣ်ဝဲလီၤ. ဘၣ်ဆၣ်သနာ်က့ဒီး ဒ်ကစၢ်ယွၤဟ့ၣ်အီၤတၢ်ကူၣ်သ့တၢ်သ့ၣ်ညါအသိးန့ၣ် ကျဲးစၢးပာ်ဖှိၣ်ထီၣ်သကိးသးဒီး မၤသကိးတၢ်အဃိဒီး တၢ်ကဲထီၣ်လိၣ်ထီၣ်န့ၣ် ကမ့ၢ်ဒၣ်လၢယွၤလၤကပီၤအဂီၢ်, ယွၤအတၢ်ဆိၣ်ဂ့ၤကသ့န့ၣ် ဆိၣ်ဂ့ၤက့ၤအီၤတက့ၢ်. ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တက့ၢ်. လၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိန့ၣ်ဒီး ဟဲဝဲဒၣ်တုၤဂ့ၤဂ့ၤဘၣ်ဘၣ် ဒီးတၢ်ထံၣ်လိာ်အိၣ်ဖှိၣ်သကိးသး လၢကီၢ်တၢ်အိၣ်ဖှိၣ် တၢ်ရဲၣ်တၢ်ကျဲၤဝံၤဒီးကက့ၤကဒါက့ၤဝဲစ့ၢ်ကီး ကစၢ်ယွၤကဆှၢအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤန့ၣ်တက့ၢ်. ပၢ်ယွၤဧၢ, ဒ်နကတဲာ်ကတီၤတ့ၢ်လံတၢ်ဆိၣ်ဂ့ၤဆိၣ်ဝါလၢပကီၢ်တဘ့ၣ်ဘၣ်တဘ့ၣ်ပအိၣ်စ့ၢ်ကီးဒီး ပလံာ်စီဆှံကၠိတဖျၢၣ်ဘၣ်တဖျၢၣ်အသိးန့ၣ်ဒီး နံၣ်စးထီၣ်ကၠိစးထီၣ် ဒီးပနာ်သပှၢ်ကတၢၢ်ဆၢဂ့ၤလၢပအိၣ်ဒီးပကၠိခိၣ်ကၠိနၢ်သ့ၣ်တဖၣ် ပကၠိသရၣ်သရၣ်မုၣ်သ့ၣ်တဖၣ် ပှၤဘၣ်မူဘၣ်ဒါသ့ၣ်တဖၣ် ကစၢ်ယွၤကဆိၣ်ဂ့ၤဆိၣ်ဝါဒီး ဟ့ၣ်ဘၣ်စ့ၢ်ကီးနီၢ်ခိဂံၢ်ဘါ သးဂံၢ်ဘါလၢလၢပှဲၤပှဲၤ တၢ်ကူၣ်ထီၣ်ဖးထီၣ်ဆိကမိၣ်ဆိကမး တၢ်ပိာ်တၢ်ဖးတမံၤလၢ်လၢ်လၢ ပလံာ်စီဆှံကၠိအတၢ်လဲၤစ့ၢ်ကီးန့ၣ် ကမ့ၢ်ဒၣ်လၢယွၤတၢ်ဆိၣ်ဂ့ၤ ဒီးပှၤမၤလိတၢ်ကၠိဖိကိးဂၤဒဲးစ့ၢ်ကီးလၢအတီဒၣ်ဝဲစုာ်စုာ်န့ၣ်ဒီး ကစၢ်ကွၢ်က့ၤ ဒီးဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤ, ဒီးတနံၣ်အတၢ်ကျဲးစၢး တနံၣ်အတၢ်လဲၤခီဖျိ တနံၣ်အတၢ်မၤလိစ့ၢ်ကီး ဖိမုၣ်ဖိခွါ ပှၤမၤလိတၢ်ဖိကိးဂၤဒဲး လၢအတီဒၣ်ဝဲစုာ်စုာ်န့ၣ် ကလဲၤခီဖျိမၤလိမၤဒိးဘၣ်တၢ်ဂ့ၤဘၣ်ဘၣ်ကသ့အီၤန့ၣ်ဒီး ပလိၣ်ဘၣ်စ့ၢ်ကီးဒ်ယွၤအတၢ်ဆိၣ်ဂ့ၤန့ၣ်လီၤ. ပှၤလၢလုၢ်အီၣ်နီၢ်ခိသးသမူတၢ်ဖံးတၢ်မၤလၢတၢ်ထူးစံးမၤဝဲသ့ၣ်တဖၣ်စ့ၢ်ကီး ကစၢ်ကွၢ်က့ၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤသ့ၣ်တဖၣ် ဒီးကနုာ်လီၤဆူတၢ်ဖံးတၢ်မၤအပူၤလၢတၢ်ထူးစံးမၤဝဲအပူၤ ကဒိးန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်လၢလၢပှဲၤပှဲၤအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပှၤလၢလုၢ်အီၣ်နီၢ်ခိသးသမူတၢ်ဖံးတၢ်မၤလၢသ့ၣ်ခိၣ်ပှၤလၢ်ကျါသ့ၣ်တဖၣ် အိၣ်စ့ၢ်ကီးဒီးဆၣ်ဖိကီၢ်ဖိလၢအမ့ၢ်ကဆီ အိၣ်စ့ၢ်ကီးဒီး စဲးကူၣ်သ့ၣ် စဲး ဒ်န့ၣ်အသိးသိလ့ၣ်လၢအတူၢ်သ့ၣ်သ့ၣ်တဖၣ် ဒီးဒ်န့ၣ်အသိးပှၤမၤတၢ်ဖိသ့ၣ်တဖၣ်အဃိဒီး ပဃ့ကညးလၢကစၢ်ကဆိၣ်ဂ့ၤဆိၣ်ဝါက့ၤ တၢ်ဖံးတၢ်မၤလၢသ့ၣ်ခိၣ်ပှၤလၢ်ကျါ တနီၤဒ်တဝံၤဒံးဘၣ်အဃိဒီး ကစၢ်ကွၢ်က့ၤ ဆိၣ်ဂ့ၤဆိၣ်ဝါက့ၤ သ့ၣ်ခိၣ်သ့ၣ်တဖၣ်လၢတၢ်မၤသကိးတၢ်ဃုာ်ဒီးပှၤမၤတၢ်ဖိကိးဂၤဒဲး ဃုာ်ဒီးဆၣ်ဖိကီၢ်ဖိကိးဒုဒဲး ကအိၣ်ဆူၣ်အိၣ်ချ့ဘၣ်ဆိၣ်ဂ့ၤဆိၣ်ဝါလၢယွၤအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးဒ်ကစၢ်သးဘိယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်သးဘိယွၤဧၢ, ပမုၢ်နံၤမုၢ်သီလၢပလဲၤခီဖျိတ့ၢ်လံကစၢ်ယွၤစိာ်ဆှၢခီဖျိပှၤ ပှဲၤမးဒီးယွၤအတၢ်ဆိၣ်ဂ့ၤအသိး မုၢ်နံၤမုၢ်သီလၢပကလဲၤခီဖျိကဒီးဆူညါစ့ၢ်ကီးန့ၣ်ဒီး ပကလဲၤသကိးတၢ်လၢကစၢ်ယွၤအဂံၢ်ဘါ မုၢ်လၢ်လၢကစၢ်သးဘိယွၤ ဒိးန့ၢ်ဘၣ်တၢ်ဘျုးတၢ်ဆိၣ်ဂ့ၤဒီး ပကအိၣ်ဆူၣ်အိၣ်ချ့ ဒီးမူဒီးမၤဘၣ်ဒံးယွၤတၢ်သးခုကစီၣ်တၢ်ဖံးတၢ်မၤဒီးကဲထီၣ်ဒ်တၢ်ဆိၣ်ဂ့ၤကျဲးစၢးတၢ်အုၣ်သးအဂ့ၤကတၢၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. တနံၤအံၤအတၢ်မူလၢပကလဲၤခီဖျိသကိးပဝဲစ့ၢ်ကီးန့ၣ်ဒီး တနီၤန့ၣ်န့ၣ်ကမ့ၢ်ဝဲဒၣ်မုၢ်နံၤ ဒီးတနီၤန့ၣ်ကမ့ၢ်ဝဲဒၣ်မုၢ်နၤ အသိးန့ၣ်ဒီး ဒ်ကစၢ်ယွၤဆှၢခီဖျိတ့ၢ်လံပှၤအသိးန့ၣ်ဒီး မုၢ်နံၤအံၤပကလဲၤခီဖျိအီၤလၢယွၤအဂံၢ်ဘါ ဒီးတုၤလၢဟါဆူ ပသုတပီၢ်ယၢ်လီၤက့ၤဘၣ်ပသးလၢပတၢ်ဂံၢ်စၢ်ဘါစၢ်တဂ့ၤအဂီၢ်န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. မုၢ်နံၤလၢမိၢ်ပၢ်ဒီပုၢ်ဒီဝဲၢ်တဖၣ်လဲၤခီဖျိ ဒီးမုၢ်နၤလၢကလဲၤခီဖျိဝဲလၢတၢ်မံအဆၢကတီၢ်စ့ၢ်ကီး ကစၢ်အံးက့ၤကွၢ်က့ၤပၢဆှၢကဟုကယာ်က့ၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပဘါထုကဖၣ်လီၤ. ပတၢ်ဃ့သ့ၣ်တဖၣ်န့ၣ် တမ့ၢ်တၢ်လၢအလၢအပှဲၤဘၣ်. ဘၣ်ဆၣ်သနာ်က့ဒီး ပှၤလၢအဒုးလၢဒုးပှဲၤန့ၢ်ပှၤန့ၣ်သ့န့ၣ် မ့ၢ်ဒၣ်ထဲကစၢ်သးဘိယွၤအသိးန့ၣ်ဒီး ပဒိးပၢဒီးအလီၢ်က့ၤပတၢ်အိၣ်မူတနံၤညါအံၤ ဒီးပတၢ်ဆၢကတီၢ်ခဲလၢာ်လၢကစၢ်အစုပူၤန့ၣ်လီၤ. ပၢပှၤဆှၢပှၤ ဆိၣ်ဂ့ၤက့ၤပှၤတက့ၢ်. ပဃ့နၤ တၢ်လၢပဃ့သ့ၣ်တဖၣ်အံၤန့ၣ် တမ့ၢ်လၢပမံၤဒီးပတၢ်တီတၢ်လိၤဒၣ်ပဝဲဘၣ်. ပဒိးသန့ၤထီၣ်ပသးလၢပခိၣ်သးဘိယ့ၣ်ၡူးခရံာ်လၢအဲၣ်ပှၤ ဒီးဟ့ၣ်ပှၤတၢ်အုၣ်က့ၤခီၣ်က့ၤဒီးတၢ်မူတဂၤအမံၤအဃိလီၤ. စီဆှံသ့အီၤပပၢ်သးဘိယွၤပကစၢ်လၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၢ် ဒ်ပပျၢ်ကွံာ်ပှၤအကမၢ် အိၣ်ဒီးပှၤအသိးန့ၣ်တက့ၢ်. သုတဒုးနဲၣ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဧိၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. ဆူနပသးခုကျဲထီၣ်မဲာ်, လၢနပတၢ်မၤစၢၤဟဲဝဲ, ပတၢ်အိၣ်ဆီအလီၢ်လၢပျၢၤ နမ့ၢ်တ့လီၤကစၢ်ယွၤ, တၢ်ဒိးစၢ် ပတၢ်မုၢ်လၢ်, ပလၢပလဲၤပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ အတၢ်စိတၢ်ကမီၤ, တၢ်ဃူတၢ်ဖိးအတၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤပှၤခီဖျိ ပှၤနစၤရ့းဖိယ့ၣ်ၡူးခရံာ်လၢတနံၤအံၤမ့ၢ်ကျဲ ဒီးကတဲာ်ကတီၤန့ၢ်ပှၤတၢ်ခဲလၢာ်, ဃုာ်ဒီးကစၢ်အတၢ်မ့ၢ်တၢ်သ့ၣ်တဖၣ်ခီဖျိလၢပဝဲသ့ၣ်တဖၣ် ပသ့ၣ်ညါကစၢ်သးဘိယွၤအတၢ်ကတဲာ်ကတီၤပျၢပဂီၢ်ခဲလၢာ်ဒီးတၢ်ဆှၢပှၤအံၤအသိးန့ၣ်, ပဝဲလၢဒုးအးလီၤပသးလၢကစၢ်စုပူၤကိးဂၤဒဲးတနံၤအံၤ လၢအိၣ်လၢကစၢ်အမဲာ်ညါကဘၣ်ဘျုးဘၣ်ဆိၣ်ဂ့ၤလၢနၤ အိၣ်ဆူၣ်အိၣ်ချ့ စံးထံၣ်န့ၢ်တၢ်ဖံးတၢ်မၤ ဃုာ်ဒီးတၢ်ဂံၢ်တၢ်ဘါလၢအလိၣ်ဒီးအီၤ လီၤဆီဒၣ်တၢ် ယွၤအတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢတံၤသ့ၣ်ဝ့ၢ်ပၢ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤနံၣ် 80, ဃုာ်ဒီးဒူၣ်ဖိထၢဖိလၢဘၣ်ထွဲဒီးတနံၤအံၤဒီးတၢ်စံးဘျုး ဒီးတကးဒံးဘၣ် ယွၤအတၢ်ဆိၣ်ဂ့ၤကလီၤဘၣ်လၢ ပုၢ်ဒဲခွါသရၣ်စၣ်စံဒီးအမါ ဒီးအဖိလၢအက့ၤဟးလၢအသဝီ, ဃုာ်ဒီးယွၤပှၤမုၣ်လၢတနံၤညါအံၤ ပကီၢ်လၢအိၣ်ဒီး ကီၢ်ပၢဆှၢတၢ်ကမံးတံာ်တၢ်အိၣ်ဖှိၣ် သရၣ်သရၣ်မုၣ်သ့ၣ်တဖၣ် ဒီးပှၤလၢ အိၣ်ဖှိၣ်သကိးကိးဂၤဒဲး, အဒိၣ်ကတၢၢ်ပဝဲကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်အမဲာ်ညါလၢသရိာ်စိမိပူၤ Zoom meeting, Facebook Live Stream, YouTube, ဃုာ်ဒီးပှၤမၤသကိးတၢ်ကိးဒံနီၢ်ဂၤဒဲး လီၤဆီခးတၢ်သရၣ်သရၣ်မုၣ်သ့ၣ်တဖၣ်ဒီး ခးတၢ်ကၠိဖိကိးဒံနီၢ်ဂၤဒဲးအလိၤ ဃုာ်ဒီးတနံၤအံၤပဝဲယွၤအပှၤမုၣ်ကိးဂၤဒဲး တၢ်အိၣ်မူလၢပၢၤဒံးထံကျဲၤဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤခဲကနံၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. စံးပှၤမုၢ်နံၤသီတနံၤ Happy New Day to you all. Same to you. Thank you all. God bless you all. သုတၢ်ဖိစၢ်လၢပှဲၤန့ၣ်